ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တၢ်တဲဖိလၢယဃုထၢထီၣ်တနံၤညါအံၤဟီဒုန့ၣ် ကမ့ၢ်ဝဲဒၣ် တၢ်အဲၣ်အတၢ်တဲဖိတယုၢ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပယိၤမုၣ်ဖိကၠီၣ်မဲၢ်နါခံဒီး ပှၤဃုအီၣ်ညၣ်ဖိစ့ၣ် အတၢ်အဲၣ်. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢပျၢၤန့ၣ်နီၤ, တၢ်တဲဝဲဒၣ်တဘျီ, ပှၤပိာ်ခွါဒိၣ်တၢ်ဂ့ၤအိၣ်တဂၤနၤ, ပှၤတဂၤအံၤန့ၣ် အမံၤလၢစ့ၣ်, ဒီးအဝဲအိၣ်ဝဲဒၣ်လၢထံကျိကၢၢ်နံၤ. စ့ၣ်န့ၣ် မ့ၢ်စ့ၢ်ကီးပှၤတဂၤလၢအသူၣ်ဂ့ၤသးဝး, ဘျီဒုန့ၣ် စ့ၣ်န့ၣ် မ့ၢ်ဘၣ်ဃးဒီးတၢ်ဃုအီၣ်ဃးအီၣ်ညၣ်မ့ၢ်နီၤ, တၢ်ဃုအီၣ်ဃးအီၣ်လၢထံကျါတကပၤန့ၣ် မ့ၢ်ပှၤတဂၤလၢအဝါသနာဒိၣ်မး. ဘၣ်တနၤဖဲလါပှဲၤအနၤန့ၣ်နီၤ, စ့ၣ်န့ၣ် ဒ်သိးဒီးကလဲၤဃုအီၣ်ညၣ်အဂီၢ်န့ၣ် အဝဲ ဟံးထီၣ်ဝဲဒၣ်ဒီးထးခးဘျီဒုန့ၣ် အဝဲဟဲဃီၤဝဲဒၣ်လၢထံကျိကၢၢ်နံၤယါဒီး အဝဲအိၣ်ခိးခးညၣ်ယါဒီးနီၤ, အဝဲအိၣ်ခိးကွၢ်ကွၢ်ကွၢ်ဘျီဒုန့ၣ်နီၤ, လၢထံအကျါန့ၣ် လီၤဂာ်ဒ်သိး တၢ်ဟဲကပီၤထီၣ်ဂီၤဂီၤတခါမ့ၢ်နီၤ. တၢ်ဟဲကပီၤထီၣ်တခါအံၤန့ၣ်နီၤ, စ့ၣ်တဂၤ အဝဲကွၢ်ဝဲဒၣ်ဘျီဒု အဝဲဆိကမိၣ်ဝဲဒၣ်လၢညၣ်ဘျီဒုန့ၣ် အဝဲကွံာ်ဝဲဒၣ်ဒီးအထးခးယါဒီး အဝဲကွံာ်ဒၣ်အံၤန့ၣ်နီၤ, အတၢ်လဲၤညါန့ၣ် သီၣ်ညါစုကလးမ့ၢ်နီၤ, လၢအသးပူၤန့ၣ် ပလၢၢ်ဘၣ်ဝဲဒၣ်ဒု ဘၣ်လံမ့ၢ်နီၤ. ဖဲန့ၣ် စ့ၣ်န့ၣ် ပှဲၤဒီးတၢ်သူၣ်ခုသးခုယါဒီးနီၤ, အဝဲလဲၤစံၣ်လီၤလၢထံကျါဘျီဒုန့ၣ် အဝဲ ကလဲၤထၢထီၣ်က့ၤဝဲဒၣ်တၢ်လၢအခးဝဲဒၣ်ဘၣ်တခါအံၤယါဒီးနီၤ. ဖဲလၢအဝဲလဲၤစံၣ်လီၤ အဝဲကထၢထီၣ်တၢ်အခါန့ၣ် တၢ်လီၤတိၢ်လီၤဆီကဲထီၣ်သးတခါနၤ. တၢ်လီၤတိၢ်လီၤဆီတခါအံၤဟီဒုန့ၣ် ကဲဝဲဒၣ် တၢ်ဟဲကပြုၢ်ထီၣ်ဘျီဒုန့ၣ်နီၤ, တၢ်ဟဲကပီၤထီၣ်လၢထံကျိအဖီလာ်တခါမ့ၢ်နီၤ. တၢ်ကပီၤတခါအံၤန့ၣ် အိၣ်ဝဲဒၣ်လါဟ့လါကၠီကျါ. မ့မ့ၢ်လၢစ့ၣ်ဟီဒုန့ၣ် လၢအတၢ်အိၣ်မူပူၤန့ၣ်မ့ၢ်နီၤ, တၢ်လီၤဆီဒ်အံၤ အဝဲတထံၣ်ဘူးဘၣ်နီတဘျီဘၣ်အဃိသတးဒီး အဝဲကွၢ်ထံကွၢ်ဆးဘျီဒုန့ၣ် အဝဲကွၢ်အီပီဘၣ်ဝဲဒၣ် တၢ်ကပီၤလၢထံကျါတခါအံၤယါဒီး ဖဲလၢအဝဲကွၢ်ထံကွၢ်ဆးဝဲဒၣ် တၢ်ကပီၤတခါအံၤအဆၢကတီၢ်န့ၣ်နီၤ, လၢတဖျးမဲာ်တီၢ်ပူၤန့ၣ် တဲဝဲဒၣ်လၢတၢ်ခံးလီၤတၢ်အၢၣ်လီၤဘျီဒုန့ၣ် လၢထံဖံးခိၣ်န့ၣ်မ့ၢ်နီၤ, ထံသဝံးဖးဒိၣ်တဖျၢၣ်ဟဲပၢၢ်ထီၣ်ဘျီဒုန့ၣ်နီၤ, ထံသဝံးတဖျၢၣ်အံၤန့ၣ်နီၤ အူသရံးဝီၢ်ဝံးညါ လီၤပျံၤလီၤဖုးဒိၣ်မး. ခီဖျိလၢထံဝီၢ်ဝံးတခါအံၤအဃိန့ၣ် လပီဖးဒိၣ်အီၤဒီးဟဲထီၣ်ဘျီဒုန့ၣ်နီၤ ဘၣ်ဝဲဒၣ် စ့ၣ်တထံၣ်ဃီန့ၣ် စ့ၣ်နာ်က့သ့ၣ်န့ၣ် လီၤဘျၢဝဲဒၣ်လၢထံအဖီလာ်ယါဒီးနီၤ. တုၤလၢစ့ၣ်န့ၣ် အဝဲလီၤစၢၢ်လၢထံဖီလာ်ဘျီဒုန့ၣ် စ့ၣ်န့ၣ်နီၤ အဝဲထံၣ်ဝဲဒၣ်လၢပယိၤတဘိ, ပယိၤတဘိအံၤ အတၢ်အိၣ်လၢအမဲာ်ညါလိၤလိၤဘျီဒုန့ၣ်နီၤ, အဝဲ ပကတဲယါလဲၣ်နီၤ စ့ၣ်န့ၣ် အဝဲကွၢ်ဝဲဒၣ်ပယိၤတဘိအံၤ အခိၣ်သၣ်ဃံအမဲာ်သၣ်န့ၣ်နီၤ အိၣ်လိၤလိၤဒီးအမဲာ်ဘျီဒုန့ၣ် စ့ၣ်အမဲာ်ဒီးပယိၤတဘိအံၤအမဲာ်န့ၣ်နီၤ ဘိကဘၣ်ထံးလိာ်သးဟီမ့ၢ်နီၤ. ဖဲန့ၣ်နီၤ စ့ၣ်တဂၤ ဖုးသံပျီၢ်ဂီၤဘျီဒုဒီး သးပ့ၤနီၣ်ကွံာ်ဝဲအသးန့ၣ်နီၤ. မ့မ့ၢ်လၢပယိၤဖးဒိၣ်တဘိအံၤဟီဒုန့ၣ် ကွၢ်ဝဲဒၣ်အီၤ ပှၤတဂၤအံၤလီၤအုးလၢထံကျါမုၢ်နီၤ. ပယိၤန့ၣ်မၤစၢၤအီၤမ့ၢ်နီၤ, ဆှၢထီၣ်က့ၤအီၤလၢထံကျိကၢၢ်နံၤဘျီဒုန့ၣ် ပယိၤဖးဒိၣ်တဘိအံၤန့ၣ် ထုးထီၣ်ဝဲဒၣ်အတၢ်စိတၢ်ကမီၤဘျီဒုန့ၣ် ဒ်သိးဒီးစ့ၣ်ကနီၣ်ထီၣ်သးအဂီၢ်န့ၣ်နီၤ, မၤဘျါက့ၤဝဲဒၣ်စ့ၣ် ပကတဲယါလဲၣ် အတၢ်လီၤအုးလၢထံကျါ မၤနီၣ်ထီၣ်က့ၤဝဲဒၣ်စ့ၣ်ယါဒီး တုၤလၢစ့ၣ်နီၣ်ထီၣ်သးဘျီဒုန့ၣ်နီၤ, အဝဲကွၢ်တၢ်လၢကပိာ်ကပၤလီၤဒုန့ၣ် အဝဲထံၣ်ဝဲဒၣ်လၢပိာ်မုၣ်တဂၤ, ပိာ်မုၣ်တဂၤအံၤဒိၣ်တၢ်ဂ့ၤမး, ပိာ်မုၣ်တဂၤအတၢ်ကူတၢ်သိးန့ၣ် ကဲဝဲဒၣ်လၢထူလဲၤလဲၤလီၤ ကပြုၢ်ကပြီၤညါ. ဖဲန့ၣ် စ့ၣ်န့ၣ် စံးဝဲဒၣ်ပိာ်မုၣ်ဖိတဂၤအမံၤလၢနမံၤဒ်လဲၣ်ယါဒီးနီၤ. မ့မ့ၢ်လၢပိာ်မုၣ်ဖိတဂၤအံၤဟီဒုန့ၣ် စံးဆၢက့ၤအီၤလၢ ယမံၤလၢမဲၢ်နါကံလီၤ. ယမ့ၢ်ပယိၤမုၣ်တဘိလၢ ဘၣ်ကွၢ်ထွဲထံကျိမိၢ်ပှၢ်ထံကျိဖးဒိၣ်တဘိအံၤလီၤ. ပဝဲဒၣ်န့ၣ် မ့ၢ်တုၤဃီၤလၢလါပှဲၤအနၤန့ၣ် ပဝဲဒၣ်ပယိၤသ့ၣ်တဖၣ်န့ၣ် ပဘၣ်ဟဲထီၣ်လၢထံမဲာ်ဖံးခိၣ်ဘျီဒုန့ၣ် ပဟဲလိလီၤသးလၢမုၢ်အတၢ်ကပီၤမး, ပဟဲဒုးနဲၣ်ပသးဒီးမုၢ်အတၢ်ကပီၤမး. တုၤလၢပယိၤမုၣ်တဘိအံၤ အတၢ်တဲပၠးအီၤဝံၤဘျီဒုန့ၣ်နီၤ, မ့မ့ၢ်လၢစ့ၣ်ဟီဒုန့ၣ် ကွၢ်အီပီရီဝဲဒၣ် ပယိၤမုၣ်ဖိတဘိအံၤယါဒီး ဘျီဒုန့ၣ် အဝဲတဲလီၤအမံၤလၢယၤန့ၣ်စ့ၣ်လီၤ. ခီဖျိလၢနမၤစၢၤယသးသမူအဃိသတးန့ၣ် တၢ်ဘျုးနၤဖးဒိၣ်လီၤ. ဘျီဒုန့ၣ် အတဲကဒီးဝဲဒၣ်လၢ ခီဖျိလၢ ယကွံာ်ဘၣ်နၤဒီးထးခးအဃိသတးန့ၣ် ယဃ့ဝံသးစူၤနၤလီၤယၤဒီးနီၤ. မ့မ့ၢ်လၢပယိၤမုၣ်ဟီဒုန့ၣ်နီၤ တဲက့ၤအီၤလၢတဘၣ်နီတမံၤဘၣ်, ယတဘၣ်တၢ်နီတမံၤဘၣ်ယၤဒီးနီၤ. အဝဲသ့ၣ်တဲသကိးတၢ်ဘျီဒုန့ၣ်နီၤ အဝဲသ့ၣ်ခံဂၤအံၤန့ၣ် စးထီၣ်သ့ၣ်ညါလိာ်သး ဒီးစးထီၣ်မုာ်လိာ်သးဖဲန့ၣ်ယၤဒီးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ စ့ၣ်ဒီးပယိၤမုၣ်ဖိမဲၢ်နါခံအံၤန့ၣ် မ့ၢ်တုၤဃီၤလၢလါပှဲၤအနၤန့ၣ်နီၤ အဝဲသ့ၣ်ခံဂၤအံၤန့ၣ် လဲၤထံၣ်ခူသူၣ်လိာ်သးမးမး အဝဲသ့ၣ်ထံၣ်ခူသူၣ်လိာ်သးယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ တဂၤဒီးတဂၤအဲၣ်ဘၣ်လိာ်သးဒီး ကဲထီၣ်ဝဲဒၣ်ဒီတၢ်အဲၣ်တီယၤဒီးနီၤ. စ့ၣ်ဒီးပယိၤမုၣ်ဖိမဲၢ်နါခံအံၤန့ၣ်နီၤ အဝဲသ့ၣ်မ့ၢ်အဲၣ်လိာ်သးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်ညါပာ်စၢၤဝဲဒၣ်လံ လၢအဝဲသ့ၣ်ကအိၣ်ဃုာ်ဆိးဃုာ်မ့ၢ်နီၤ, ကလဲၤဃုာ်က့ၤဃုာ်ဒ်သိးသိးန့ၣ် တကဲထီၣ်လၢအဝဲသ့ၣ်ဂီၢ်ဘၣ်, တသ့လၢအဝဲသ့ၣ်ဂီၢ်ဘၣ်န့ၣ် အဝဲသ့ၣ်သ့ၣ်ညါပာ်စၢၤဝဲဒၣ်လံ. မ့မ့ၢ်လၢမဲၢ်နါခံအီၤဒုန့ၣ် အကဲဝဲဒၣ်ပယိၤအကလုာ်မ့ၢ်နီၤ, ပယိၤလီၤစၢၤလီၤသွဲၣ်လၢပယိၤယၤဒီး မ့မ့ၢ်လၢစ့ၣ်ဟီဒုန့ၣ် ကဲထီၣ်ပှၤကညီ အဃိသတးန့ၣ် အဝဲသ့ၣ်ခံဂၤအံၤန့ၣ် ကအိၣ်ဃုာ်ဒ်သိးသိးအဂီၢ်ဒု တမ့ၢ်တၢ်ညီဘၣ်. ပယိၤမုၣ်ဖိမဲၢ်နါခံန့ၣ် အဝဲမ့ၢ်ဖျီသးဒီးပှၤကညီနီၤ, အဝဲမ့ၢ်ဟံးဒီးပှၤကညီ, အဝဲမ့ၢ်အိၣ်ဃုာ်ဆိးဃုာ်ဒီးပှၤကညီန့ၣ် တၢ်ကဘၣ်နီဟးထီၣ်ကွံာ်အီၤလၢပယိၤအကီၢ်လီၤမ့ၢ်နီၤ, တၢ်ကဘၣ်ထုးထီၣ်ကွံာ်အီၤလၢပယိၤအစရီပူၤလီၤယၤဒီးနီၤ. မ့ၢ်ဝံၤဘျီဒုန့ၣ် တၢ်လၢ ပယိၤမုၣ်ဖိမဲၢ်နါခံန့ၣ်မ့ၢ်နီၤ, အဝဲအိၣ်လၢဒူလၢၢ်ခိၣ်မ့ၢ်နီၤ, အိၣ်လၢခိခိၣ်န့ၣ် ယံာ်မ့ၢ်ဒံး24နၣ်ရံၣ်တန့ၢ်ဘၣ်. အဝဲမ့ၢ်အိၣ်လၢဒူလၢၢ်ခိၣ် မ့ၢ်အိၣ်လၢခိခိၣ် မ့ၢ်ယံာ်မ့ၢ်ဒံး24နၣ်ရံၣ်န့ၣ် မဲၢ်နါခံန့ၣ် ကကဲထီၣ်ဝဲဒၣ်လၢၢ်လီၤနီၤ. ဘၣ်တနၤန့ၣ် စ့ၣ်န့ၣ် အဝဲက့ၤလၢအဟံၣ်ဘျီဒုန့ၣ် က့ၤတဲပၠးဘၣ်ဝဲဒၣ်အမိၢ်ပၢ်လၢ အဝဲလဲၤထံၣ်လိာ်သးဒီးပယိၤမုၣ်ဖိတဂၤယၤဒီးနီၤ. ဘျီဒုန့ၣ် အဝဲအဲၣ်ဘၣ်ဒီးပယိၤမုၣ်ဖိယၤဒီး ဘျီဒုန့ၣ် အဝဲကလဲၤအိၣ်ဒီးပယိၤမုၣ်ယၤဒီးနီၤ. ပယိၤမုၣ်န့ၣ် အတၢ်ကိးအီၤ အဝဲကလဲၤအိၣ်ပိာ်ဝဲဒၣ်ပယိၤမုၣ်အခံ အဝဲတဲပၠးဝဲဒၣ်အမိၢ်ယၤဒီးနီၤ. ဘၣ်ဆၣ်သနာ်က့ အမိၢ်ဒီးအပၢ်ဟီဒုန့ၣ် မ့ၢ်ပှၤသ့ၣ်တဖၣ်လၢအတနာ်အီၣ်တၢ်ကါအံၤဘၣ်မ့ၢ်နီၤ. လၢတၢ်လၢပယိၤန့ၣ် တအိၣ်နီၢ်ကီၢ်ဘၣ်ယၤဒီးနီၤ. အဃိသတးန့ၣ် အမိၢ်ပၢ်သ့ၣ်န့ၣ် ပကတဲယၤလဲၣ် တနာ်အီၣ်အဖိခွါတၢ်တဲဘၣ်. တဆိကမိၣ်ဝဲဒၣ်လၢနီၢ်ကီၢ်ဘၣ်ယၤဒီး ဆိကမိၣ်ဝဲဒၣ်လၢအဖိန့ၣ် ဟးတဲနၢ်စိၤတၢ်လီၤယၤဒီးနီၤ. အဃိသတးန့ၣ် စ့ၣ်န့ၣ်နီၤ အဝဲတဲအမိၢ်ပၢ်ဝံၤလံ ဘၣ်ဆၣ်သနာ်က့ အမိၢ်ပၢ်တနာ်အီၣ်ဘၣ်. စ့ၣ်န့ၣ် အဝဲဆၢတဲာ်လီၤသးလၢ အဝဲကလဲၤပိာ်ဝဲဒၣ်ပယိၤမုၣ်ဖိအခံလီၤယၤဒီး စ့ၣ်န့ၣ် ဟဲဃီၤဝဲဒၣ်လၢထံကျိမိၢ်ပှၢ်အနံၤဘျီဒုန့ၣ် အိၣ်ခိးဝဲဒၣ်မဲၢ်နါခံယၤဒီးနီၤ. တုၤလၢမဲၢ်နါခံဟဲပၢၢ်ထီၣ်ဘျီဒုန့ၣ် အဝဲသ့ၣ်ခံဂၤပှဲၤဒီးတၢ်သူၣ်ခုသးခုဘျီဒုန့ၣ် မဲၢ်နါခံန့ၣ် က့ၤကိးဝဲဒၣ်စ့ၣ်လၢ ပယိၤအထံကီၢ်န့ၣ်လီၤ. ပယိၤသ့ၣ်အထံကီၢ်အံၤန့ၣ်နီၤ နမ့ၢ်ကွၢ်လၢနမဲာ်ချံမုၢ်ဆ့ၣ်ဂီၤဟါယကါအံၤဒု နထံၣ်အီၤဒ်သိးဒီး လၢၢ်ပူၤလ့ပူၤဆ့ကီးဖိလီၤယၤဒီးနီၤ. ဘၣ်ဆၣ်သနာ်က့ လၢလၢၢ်ပူၤလ့ပူၤသ့ၣ်တဖၣ်အပူၤန့ၣ်နီၤ အိၣ်ဝဲဒၣ်ဒီးထူဒီးစ့ဒီးကျိၣ်ဒီးစ့နီၤနီၤ ပကတဲယၤလဲၣ် တၢ်မျၢ်ပလဲသ့ၣ်ဘျီဒုန့ၣ် အိၣ်ဝဲဒၣ်ဒီးခူဒီးဝ့ၢ်လီၤဘီလီၤမုၢ်မးလီၤ. မ့မ့ၢ်လၢစ့ၣ်ဒီးမဲၢ်နါခံန့ၣ်နီၤ ပယိၤမုၣ်ဖိမဲၢ်နါခံန့ၣ် အဝဲသ့ၣ်ဘၣ်အဲၣ်ခူသူၣ်လီၤသးလီၤ. အဝဲသ့ၣ်အိၣ်လၢ ပယိၤအထံကီၢ်ပူၤနၤအံၤသ့ၣ်န့ၣ်နီၤ အဝဲသ့ၣ်ဘၣ်အဲၣ်ခူသူၣ်လီၤသး ဘျီဒုန့ၣ် ဒ်သိးဒီးပှၤသုတထံၣ်စ့ၣ်တဂ့ၤအဂီၢ်န့ၣ်နီၤ အဝဲသ့ၣ်ဘၣ်အိၣ်ခူသူၣ်ဝဲဒၣ်ဒီး ဘၣ်အဲၣ်ခူသူၣ်လီၤသးလီၤယၤဒီးနီၤ. ခီဖျိလၢပယိၤမုၣ်မဲၢ်နါခံဒီးစ့ၣ်ခံဂၤအံၤ အဝဲသ့ၣ်အဲၣ်လိာ်သးဒိၣ်မးအဃိသတးန့ၣ်နီၤ မ့ၢ်ဘၣ်အိၣ်ခူသူၣ်ခူလ့ၤ မ့ၢ်ဘၣ်အိၣ်လၢတၢ်ကီတၢ်ခဲပူၤနၤအံၤသ့ၣ်န့ၣ် အိၣ်ဝဲဒၣ်ကဲနီၤ. ပယိၤမုၣ်ဖိမဲၢ်နါခံန့ၣ် အဝဲတဲပၠးဘၣ်ဝဲဒၣ် အတၢ်အဲၣ်တီခွါစ့ၣ်လၢ ပယိၤအဂ့ၢ်အကျိၤသ့ၣ်တဖၣ်ယၤဒီးနီၤ အဝဲသ့ၣ်ပယိၤအဂ့ၢ်အကျိၤအလုၢ်အလၢ်အိၣ်ကလဲၣ် အတၢ်သိၣ်တၢ်သီကလဲၣ် အဝဲသ့ၣ်ဘၣ်အိၣ်မူကလဲၣ် ဘၣ်အိၣ်ဘၣ်အီၣ်ကလဲၣ်န့ၣ် တဲပၠးဘၣ်ဝဲဒၣ်အတၢ်အဲၣ်တီခွါစ့ၣ်ခဲလၢာ်ခဲဆ့န့ၣ်လီၤနီၤ. ဘျီဒုန့ၣ် မ့ၢ်တုၤဃီၤလၢ11လါ လါနိၣ်ဝ့ဘၢၣ်ယၤဒီးနီၤ 11လါ15သီ ဘၣ်လၢလါပှဲၤအနၤန့ၣ်နီၤ အဝဲသ့ၣ်ပယိၤသ့ၣ်တဖၣ်န့ၣ် ဘၣ်ဟဲထီၣ်ဝဲဒၣ်လၢ ထံကျိအမဲာ်ဖံးခိၣ်ဘျီဒုန့ၣ်နီၤ ဘၣ်ဟဲလိလီၤသးလၢလါအတၢ်ကပီၤမ့ၢ်နီၤ ဘၣ်ဟဲဒုးနဲၣ်လီၤသးဒီးလါအတၢ်ကပီၤန့ၣ်နီၤ တဲပၠးဝဲဒၣ်ဒီးအကဆိးဆိးကတံာ်တံာ်ခဲလၢာ်ခဲဆ့ဒီး စ့ပၠးဝဲဒၣ်အတၢ်အဲၣ်တီခွါစ့ၣ်ခဲလၢာ်ခဲဆ့န့ၣ်လီၤနီၤ. ပယိၤမုၣ်ဖိမဲာ်နါခံဒီးစ့ၣ်ခံဂၤအံၤနီၤ အဝဲသ့ၣ်အိၣ်ဃုာ်ဆိးဃုာ်လိာ်သးအံၤန့ၣ် ယံာ်ထီၣ်လံ. ဘၣ်တနၤန့ၣ်နီၤ တုၤဃီၤဝဲဒၣ်လၢလါပှဲၤအနၤယါဒီး လၢဒူလၢၢ်ခိၣ်တကပၤဟီဒုန့ၣ် ပှၤပျၢ်လီၤဝဲဒၣ်မ့ၣ်အူပနဲ ပှၤတ့ထီၣ်ဝဲဒၣ်ဖီဘျီဒုန့ၣ် ပှၤပျၢ်လီၤလၢထံကျါန့ၣ်ဧါနီၤ. မ့ၢ်ဘၣ်တဲန့ၣ် လွဲကထိယါဒီးနီၤ လွဲကထိ မ့မ့ၢ်လၢယိၤန့ၣ် ပျၢ်လီၤဝဲဒၣ်လွဲကထိ တ့ထီၣ်ဝဲဒၣ်ဒီးသကွံဒုၣ်ဖိမနၤဖိဖီဖိမနၤဖိန့ၣ်ဧါနီၤ. ဒွဲထီၣ်ဒွဲကဲၤထီၣ်ပနဲလီၤဒုန့ၣ် ပျၢ်လီၤဝဲဒၣ်မးနီၤ. ဘျီဒုန့ၣ် အဝဲသ့ၣ်ထုကဖၣ်သးကမဲာ်သးကမီၤတၢ်နီၤ အဝဲသ့ၣ်စူၢ်တောင်းတၢ်လၢအဲၣ်ဒိးန့ၢ် အဲၣ်ဒိးကဲထီၣ်သ့ၣ်တဖၣ်ယါဒီးနီၤ. လၢပှၤအကျါန့ၣ် ပၣ်ဝဲဒၣ်ဒီးစ့ၣ်အမိၢ်အပၢ်ခံဂၤက့ တဲဝဲဒၣ် စ့ၣ်အမိၢ်အပၢ်န့ၣ် ဟးဃုအဖိလၢသဝီတဖျၢၣ်အံၤပူၤဝးလၢာ်လံ. ဟးဃုဝဲဒၣ်လၢသဝီခိၣ်ဃၢၤနၤအံၤသ့ၣ်န့ၣ် ဃုဝဲဒၣ်တဘၣ်လၢၤဘၣ်နီၤ. အဃိသတးန့ၣ် အမိၢ်ဒီးပၢ်ခံဂၤအံၤန့ၣ် တဲသကိးလိာ်သးတၢ်ဘျီဒုန့ၣ် တဲဝဲဒၣ်လၢမ့ၢ်ပဖိဟးက့ၤတဲဝဲန့ၣ် အနီၢ်ကီၢ်ဧါ တဲတဘၣ်ဘၣ်နီၤ. အဝဲသ့ၣ်တနာ်အီၣ်ဝဲဒၣ်ဘၣ် ဘၣ်ဆၣ်သနာ်က့န့ၣ်မးနီၤ အဝဲသ့ၣ် ကမၤပၠးဝဲယါဒီးနီၤ ကစၢပၠးဝဲ တ့ထီၣ်ဝဲဒၣ်ချံဖိတဘ့ၣ်ဘျီဒုန့ၣ် တ့ထီၣ်ဝဲဒၣ်ဖီဖိသ့ၣ်တဖၣ်လၢချံပူၤဘျီဒုန့ၣ်နီၤ. အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် လဲၤဝဲဒၣ်လၢ မဲၣ်နါခံထံကျိမိၢ်ပှၢ်ဖးဒိၣ်တဘိအံၤကၢၢ်နံၤယါဒီး စ့ၣ်အမိၢ်ပၢ်န့ၣ် ဒွဲၣ်ကဲၤထီၣ်ဝဲဒၣ်ပနဲလၢချံပူၤဘျီဒုန့ၣ်နီၤ ထိၣ်ထွံလီၤဝဲဒၣ်ချံတဘ့ၣ်ယါဒီးနီၤ. ဖဲန့ၣ် စ့ၣ်အမိၢ်ပၢ်န့ၣ် ထုကဖၣ်သးကမဲာ်သးကမီၤထီၣ်ဝဲဒၣ်လၢ ယဖိခွါစ့ၣ်န့ၣ်နီၤ ဒ်သိးဒီးအဝဲတဲဝဲဒၣ် အဝဲမ့ၢ်အိၣ်ဘၣ်ဖုးလၢ ထံကျိမိၢ်ပှၢ်တဘိအံၤ တပှၢ်ကတၢၢ်မးနီၤ အဝဲမ့ၢ်အဲၣ်ဘၣ်ဖုးလိာ်သးဒီး ပယိၤမုၣ်ဖိလၢထံကျိတဘိအံၤ တပှၢ်ကတၢၢ်န့ၣ်ယါဒီးနီၤ ဝံသးစူၤမးနီၤ အဝဲပယိၤအဒိၣ်ကတၢၢ် ပယိၤစီၤပၤဧၢယါဒီးနီၤ ဝံသးစူၤ ဟးက့ၤဆှၢန့ၢ်က့ၤ ပဖိလၢပအိၣ်ယါဒီးနီၤ ဟးက့ၤဆှၢန့ၢ်က့ၤပဖိခွါစ့ၣ်န့ၣ်လၢပအိၣ်ယါဒီး လၢအံၤန့ၣ် ပအိၣ်သးပှၢ်ခံဂၤလီၤ. ပှၤလၢကမၤစၢၤပှၤတအိၣ်နီတဂၤဘၣ်ယါဒီးနီၤ အဃိန့ၣ် ပဖိခွါစ့ၣ်န့ၣ်နီၤ မ့ၢ်အဲၣ်ဘၣ်ဖုးလိာ်သးဒီး ပယိၤမုၣ်ဖိမဲၣ်နါခံတပှၢ်ကတၢၢ်န့ၣ်နီၤ ပယိၤစီၤပၤဧၢ ဟးက့ၤဆှၢန့ၢ်က့ၤပဖိလၢအဆိအချ့ယါဒီးနီၤ အမိၢ်ဒီးပၢ်ခံဂၤန့ၣ် ထုကဖၣ်ဝဲဒၣ်ဃ့ဝဲဒၣ်ကန့ၣ်ယါဒီးနီၤ. ခီဖျိလၢစ့ၣ်အမိၢ်ပၢ်န့ၣ်နီၤ အဝဲဃ့တၢ်သ့ၣ်တဖၣ်အံၤအဃိသတးန့ၣ် ပယိၤစီၤပၤန့ၣ် တၢ်ဟဲသီၣ်ထီၣ်လၢအနၢ်ကုပူၤမးနီၤ. ဘျီဒုန့ၣ် အဝဲသ့ၣ်ညါဘၣ်ဝဲဒၣ်ယါဒီးနီၤ စးထီၣ်ဖဲန့ၣ် ပယိၤစီၤပၤန့ၣ်နီၤ အဝဲဘံၣ်လီၤမဲာ်ဘျီဒုန့ၣ် အဝဲကွၢ်ဝဲဒၣ် အပယိၤထံကီၢ်ဒီတဘ့ၣ်အပူၤယါဒီးနီၤ မ့ၢ်တၢ်မၤသးမနုၤဒ်လဲၣ်ယါဒီးနီၤ ဒ်သိးဒီးစ့ၣ်အမိၢ်ပၢ်ဟဲဃ့ဝဲဒၣ်အသိးန့ၣ်မးနီၤ ပယိၤစီၤပၤန့ၣ်ဟးကွၢ်ဝဲဒၣ်မးနီၤ ပယိၤမုၣ်အမံၤလၢမဲၣ်နါခံ အမူဒါအိၣ်လၢဘၣ်အိၣ်ခိးမဲၣ်နါအကျိတဂၤအံၤန့ၣ်မ့ၢ် အအိၣ်ဒီးစ့ၣ်နီၢ်ကီၢ်ဧါမးနီၤ. ဖဲန့ၣ်နီၤ ပယိၤစီၤပၤန့ၣ် ကွၢ်ဝဲဒၣ်အထံကီၢ် ခဲလၢာ်ခဲဆ့အံၤဘျီဒုန့ၣ်နီၤ လၢတၢ်ကနၢၣ်တတီၤန့ၣ် ထံၣ်ဝဲဒၣ်လၢ ပယိၤမုၣ်ဖိမဲၣ်နါခံဒီးစ့ၣ်န့ၣ် အိၣ်ဝဲဒၣ်ဒ်သိးသိးန့ၣ်လီၤ. ပယိၤစီၤပၤန့ၣ်နီၤ တုၤလၢအဝဲထံၣ်ဝဲဒၣ်မဲၣ်နါခံအတၢ်ဟူးတၢ်ဂဲၤတၢ်မၤသးသ့ၣ်တဖၣ်အံၤဘျီဒုန့ၣ် ပယိၤစီၤပၤန့ၣ်နီၤ သးပှ့ၤထီၣ်တၢ်ဒိၣ်မး. ဘၣ်မနုၤဃိလဲၣ် တၢ်လၢပှၤကညီဒီးပယိၤဒု ကအိၣ်ဃုာ်ဆိးဃုာ်လိာ်သးန့ၣ် တကြၢးတဘၣ်ဝဲဒၣ်နီတစဲးဘၣ်ယါဒီးနီၤ. စးထီၣ်ဖဲန့ၣ်နီၤ ပယိၤစီၤပၤန့ၣ် ခါလီၤတၢ်ကလုၢ်တထံၣ်ဃီန့ၣ် ပှၤဖီၣ်ဝဲဒၣ် ပယိၤမုၣ်ဖိမဲၣ်နါခံယါဒီးနီၤ. ပှၤဖီၣ်ဝဲဒၣ်ပယိၤမုၣ်မဲၣ်နါခံလီၤဒုန့ၣ်နီၤ ပယိၤစီၤပၤန့ၣ် စးထီၣ်ထုးထီၣ်ဝဲဒၣ်တၢ်ကလုၢ်လၢ ပယိၤမုၣ်ဖိမဲၣ်နါခံန့ၣ်နီၤ တၢ်တဟ့ၣ်အီၤအခွဲးလၢကလဲၤထီၣ်လၢထံဖံးခိၣ်နီတဘျီလၢၤဘၣ်နီၤ, ကလဲၤထီၣ်လၢဒူလၢၢ်ခိၣ်နီတဘျီလၢၤဘၣ်ယါဒီးနီၤ. ဘၣ်ဆၣ်သနာ်က့ ပယိၤမုၣ်ဖိမဲၣ်နါခံန့ၣ်နီၤ အဝဲမ့ၢ်တကနၣ်တၢ်ဘၣ်, အဝဲမ့ၢ်လဲၤထီၣ်ဘၣ်ဖုးလၢဒူလၢၢ်ခိၣ်ဟီဒုန့ၣ် အကဘၣ်ကဲထီၣ်ဝဲဒၣ်လၢၢ်လီၤနီၤ. မ့မ့ၢ်လၢစ့ၣ်ဟီဒုန့ၣ် ပယိၤသ့ၣ်တဖၣ်က့ၤဆှၢက့ၤအီၤလၢထံကျိကၢၢ်နံၤယါဒီးနီၤ. စ့ၣ်န့ၣ် တုၤလၢအဝဲနီၣ်ထီၣ်သးဘျီဒုန့ၣ် အဝဲတုၤဝဲဒၣ်လၢထံကျိကၢၢ်နံၤလံ. စ့ၣ်န့ၣ် တုၤလၢအနီၣ်ထီၣ်သးတထံၣ်ဃီန့ၣ်နီၤ အဝဲကွၢ်တၢ်လၢအဃိဃၢၤဒီး တၢ်အံၤ အဝဲတုၤလၢထံကျိကၢၢ်နံၤလံမး. တဘျီဃီန့ၣ်နီၤ စ့ၣ်န့ၣ် ဃုလီၤကဒါအံၤလၢထံကျိပူၤတထံၣ်ဃီန့ၣ်နီၤ ဟးဃုဝဲဒၣ်ပယိၤအထံကီၢ်ယါဒီးနီၤ ပယိၤအထံကီၢ် ပယိၤအတၢ်သူၣ်ထီၣ်သ့ၣ်တဖၣ်လၢထံလာ်ယါဒီးနီၤ. အဝဲဟးယူၤကွၢ်ဝဲဒၣ် ဟးဃုကွၢ်ဝဲဒၣ်ဘၣ်ဆၣ်သနာ်က့န့ၣ် အဝဲတထံၣ်တၢ်နီတမံၤဘၣ်. ထံၣ်ဝဲဒၣ်လၢၢ်ဖိလ့ဖိလၢထံအဖီလာ်န့ၣ်ယါဒီးနီၤ. စ့ၣ်န့ၣ် ကိးပအုးကိးပသါတန့ၢ်လၢၤဘၣ်ဘျီဒုဒီး ဟးက့ၤထီၣ်လၢခိခိၣ်န့ၣ်နီၤ. စ့န့ၣ်ဂဲၤဆၢထၢၣ်လၢထံကျိကၢၢ်န့ၣ်ဘျီဒုန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ယါဒီးနီၤ, မဲနၤကံဧၢ, မဲနၤကံဧၢ, နအိၣ်ဖဲလဲၣ်ယါဒီးနီၤ, မဲနၤကံ, မဲနၤကံနီၤ. အဝဲကိးဝဲဒၣ် ပယိၤမုၣ်ဖိမဲနၤကံအမံၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်တက့ၤကိးဆၢက့ၤအီၤနီတမံၤဘၣ်. စ့တဂၤ ကိးဝဲဒၣ် ပယိၤမုၣ်ဖိမဲနၤကံအမံၤန့ၣ်နီၤ, တုၤထီၣ်လၢမုၢ်ဝါထီၣ်တစုန့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ, စ့န့ၣ် အဝဲတက့ၤလၢအဟံၣ်ဘၣ်. အဝဲဝၢ်လီၤလၢသဝီပူၤတထံၣ်ဃီဘျီဒုန့ၣ် အဝဲဟးဃုဝဲဒၣ်ပှၤလၢကလဲၤဆှၢအီၤလၢပယိၤအထံကီၢ်မးနီၤ. ဘျီဒုန့ၣ် အဝဲတဲပၠးဘၣ်ဝဲဒၣ်ပှၤသဝီဖိသ့ၣ်တဖၣ်လၢ ယၤန့ၣ် ယကဲထီၣ်ဒီးတၢ်အဲၣ်တီဒီးပယိၤမုၣ်ယါဒီးနီၤ, အခါအံၤန့ၣ် ယအိၣ်လၢပယိၤထံကီၢ်လီၤဒုန့ၣ် ယဟးက့ၤထီၣ်ဘၣ်က့ၤလၢ ဒူလၢခိၣ်ယါဒီးနီၤ, တဲပၠးဝဲဒၣ်တၢ်ဂ့ၢ်တၢ်ကျိၤတဆီတဆီမးနီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤဒူသဝီဖိသ့ၣ်တဖၣ်အီၤဒုန့ၣ် အတၢ်တနာ်အီၤဘၣ်. အတၢ်တနာ်အီၤအီၤဘၣ်တကးဒံးဘၣ်န့ၣ်နီၤ, အတၢ်ဆိကမိၣ်အီၤလၢ စ့တဂၤအံၤဒုပျုၢ်ထီၣ်လံဧါသ့နီၤ, ပာ်ဝဲဒၣ်လၢပှၤပျုၢ်စလီပူၤဘျီဒုန့ၣ် နံၤဘၣ်ဖးလဲဝဲဒၣ်စ့ယါဒီးနီၤ. စ့န့ၣ်နီၤ အဝဲဟးဃုဝဲဒၣ် ပှၤလၢကလဲၤဆှၢအီၤလၢပယိၤထံကီၢ်န့ၣ်ယါဒီးနီၤ, အဝဲဟးဃုဟးဃု ဘူးထီၣ်လၢတၢ်ကခံးမုၢ်ကဟါဘျီဒုန့ၣ်နီၤ, အဝဲထံၣ်ဝဲဒၣ်ဒီးဂုၢ်သရၣ်တဂၤ. ဂုၢ်သရၣ်တဂၤအံၤန့ၣ် အဝဲဟးဆါဝဲဒၣ်ကသံၣ်လၢသဝီပူၤဘၣ်ဃးဒီး ဂုၢ်အစုၣ်လီၤမၢ် ဂုၢ်အစုၣ်ဘျါယါဒီးနီၤ, ဂုၢ်မ့ၢ်အ့ၣ်ဘၣ်နၤန့ၣ်မးနီၤ. စ့န့ၣ် ဟးဃုဝဲဒၣ်ပှၤသဝီဖိသ့ၣ်တဖၣ်လၢအတၢ်ကလဲၤဆှၢအီၤလၢ ပယိၤအထံကီၢ်ယါဒီးနီၤ. မ့မ့ၢ်လၢဂုၢ်ကသံၣ်သရၣ်တဂၤအံၤဟီဒုန့ၣ်နီၤ, ဂုၢ်သရၣ်တဂၤအံၤဟီဒုန့ၣ် အဝဲသ့ၣ်ညါဝဲဒၣ် နၢ်ဟူဘၣ်ဝဲဒၣ် စ့အတၢ်တဲတခါအံၤတထံၣ်ဃီန့ၣ်နီၤ, အဝဲဟဲဝဲဒၣ်လၢစ့အအိၣ်. ဘျီဒုန့ၣ် အဝဲတဲဝဲဒၣ်စ့လၢ ဘၣ်ဃးဒီးနကလဲၤထံၣ်လိာ်သးဒီးပယိၤမုၣ်ဖိလၢ ပယိၤထံကီၢ်ဒု နဟးဃ့တၢ်မၤစၢၤလၢသဝီပူၤလၢပှၤသဝီဖိအိၣ်လၢပှၤယိယိဖိအိၣ်ကါအံၤဒု တမ့ၢ်လၢအဝဲသ့ၣ်မၤစၢၤနၤကသ့နီတဂၤဘၣ်မးနီၤ. ဘၣ်ဃးဒီးနတဲနကအဲၣ်ဒိးလဲၤထံၣ်လိာ်က့ၤသးဒီးနတၢ်အဲၣ်တီမုၣ် ပယိၤမုၣ်မဲနၤခံလၢပယိၤကီၢ်န့ၣ် ပှၤလၢမၤစၢၤနၤကသ့ဒုအိၣ်ယၤတဂၤလီၤယၤဒီးနီၤ, တၢ်သ့ၣ်တဖၣ်အံၤန့ၣ် နတဘၣ်လိၣ်ကိၢ်ဘၣ်. ယကမၤစၢၤဒၣ်ဝဲနၤယၤဒီးနီၤ, ဂုၢ်သရၣ်တဂၤအံၤန့ၣ် တဲဝဲဒၣ်စ့ယၤဒီး သနာ်က့သ့ၣ်န့ၣ် ဂုၢ်သရၣ်န့ၣ် တၢ်တဲအီၤလၢ 11 လါမးနီၤ, လါ November 15 သီ လါပှဲၤအနၤ တချုးတုၤဃီၤဒံးဘၣ်န့ၣ် ဖဲတၢ်ဘၢၣ်စၢၤအံၤဒု နကဘၣ်အိၣ်ခိးဝံသးစူၤတစဲးဖိယါဒီးနီၤ. ဘျီဒုန့ၣ်နီၤ ဂုၢ်သရၣ်န့ၣ်တဲဒံးအီၤလၢ လါ November တချုးတုၤဒံးဘၣ်အဆၢကတီၢ်န့ၣ်နီၤ, နကဘၣ်အိၣ်လၢယကပၤ, တၢ်လၢယမၢနၤ တၢ်လၢယလိၣ်ဘၣ်သ့ၣ်တဖၣ်န့ၣ် နကဘၣ်မၤထွဲခဲလၢာ်ယၤဒီး ဘျီဒုန့ၣ် ဂုၢ်သရၣ်န့ၣ်တဲအီၤလၢ နကဘၣ်အိၣ်လၢယကပၤ, ဘျီဒုန့ၣ် နကဘၣ်တဲပၠးဘၣ်ယၤဘၣ်ဃးဒီး ပယိၤထံကီၢ်တၢ်အိၣ်သး, တၢ်လၢနသ့ၣ်ညါ နထံၣ်ဘၣ်သ့ၣ်တဖၣ်ခဲလၢာ်ခဲဆ့န့ၣ်မးနီၤ, ဘၣ်ဃးလၢပယိၤအဂ့ၢ်အကျိၤ ပယိၤထံကီၢ်, တၢ်လၢနသ့ၣ်ညါသ့ၣ်တဖၣ်န့ၣ် နကဘၣ်တဲပၠးယၤခဲလၢာ်လီၤယၤဒီးနီၤ. စးထီၣ်ဖဲန့ၣ်နီၤ စ့န့ၣ် စးထီၣ်တူၢ်လိာ်ဝဲဒၣ် ဂုၢ်သရၣ်တဂၤအံၤယၤဒီးနီၤ. ဖဲန့ၣ်နီၤ စ့န့ၣ် ပၠးထီၣ်ဝဲဒၣ်ဂုၢ်သရၣ်တဂၤအံၤခံဘျီဒုန့ၣ် ကယဲၢ်မ့ၢ်ဂုၢ်သရၣ်မၢအီၤန့ၣ် မၤဝဲဒၣ်ခဲလၢာ်မးနီၤ. မ့ၢ်ဘျီဒုန့ၣ် တၢ်လၢဂုၢ်သရၣ်အဲၣ်ဒိးသ့ၣ်ညါဘၣ်ဃးဒီးပယိၤထံကီၢ် ပယိၤတၢ်အိၣ်သးအဂ့ၢ်အကျိၤခဲလၢာ်ခဲဆ့န့ၣ် တဲပၠးဘၣ်ဝဲဒၣ်ဂုၢ်သရၣ်ယၤဒီး အဝဲသ့ၣ်ဒီပျဲၢ်ဒီသရၣ်ခံဂၤအံၤ တနံၤဘၣ်တနံၤ အိၣ်ပ့ၤအိၣ်ပိာ်ဃၣ်ပ့ၤဃၣ်ပိာ်အသးဒီး တုၤဃီၤဝဲဒၣ်လၢလါ November 15 သီ လါပှဲၤအနၤလံ. စးထီၣ်ဖဲန့ၣ် ဂုၢ်သရၣ်ဒီးစ့ခံဂၤအံၤနီၤ ဒ်သိးဒီးအဝဲသ့ၣ် ကလဲၤဘၣ်လၢပယိၤထံကီၢ်အဂီၢ်န့ၣ် အဝဲသ့ၣ်ဟဲတုၤဃီၤဝဲဒၣ်လၢ မဲၢ်နါထံကျိမိၢ်ပှၢ်အကၢၢ်နံၤလံ. ဖဲန့ၣ်န့ၣ် ဂုၢ်သရၣ်န့ၣ်နီၤ ဟံးထီၣ်ဝဲဒၣ်ဂုၢ်အသွံၣ်တခွးဘျီဒုန့ၣ် မၢဝဲဒၣ်စ့အီၣ်ဝဲဒၣ်ယၤဒီးနီၤ. ဂုၢ်သရၣ်န့ၣ် တဲကဒီးဝဲဒၣ်စ့လၢ နအီလီၤဂုၢ်သွံၣ်တခွးအံၤမ့ၢ်လၢာ်န့ၣ် နကကဲထီၣ်ဝဲဒၣ်ပယိၤတစိၢ်တလီၢ်, မ့ၢ်ဘျီဒုန့ၣ် နလဲၤစံၣ်လီၤလၢထံကျါဒ်သိးဒီးပယိၤတဘိကသ့, မ့ၢ်ဘျီဒုန့ၣ် နလဲၤဟးလၢနတၢ်အဲၣ်တီမုၣ်မဲၢ်နါခံအိၣ်ကသ့လီၤ. သရၣ်န့ၣ် အတဲဝဲဒၣ် စ့ဒ်န့ၣ်ဝံၤဘျီဒုန့ၣ် အဝဲထုကဖၣ်သးကမဲာ်သးကမီၤထီၣ်တၢ်ဘျီဒုန့ၣ် အဝဲစးထီၣ်ကိးဝဲဒၣ်တဲပြဲၢ်တၢ်ဝံတၢ်ကလၤသ့ၣ်တဖၣ်ယၤဒီးနီၤ. မ့မ့ၢ်လၢစ့ဟီဒုန့ၣ် အသးသယုၢ်ဘၣ်အတၢ်အဲၣ်တီမုၣ်မဲနၤကံဒိၣ်မး, ဒီးအဝဲအဲၣ်ဘၣ်ဝဲဒၣ် အတၢ်အဲၣ်တီမုၣ်မဲနၤကံဒိၣ်မးအဃိသတးဒီး အဝဲတမၤယံာ်မၤနီၢ်အသးလၢၤဘၣ်. အဝဲအီလီၤဝဲဒၣ်ဂုၢ်သွံၣ်တခွးအံၤခဲလၢာ်န့ၣ်လီၤ. စ့န့ၣ် တုၤလၢအအီၣ်ဝဲဒၣ်ဂုၢ်သွံၣ်တခွးအံၤလၢာ်ဘျီဒုန့ၣ်နီၤ, စ့တဂၤအနီၢ်ခိက့ၢ်ဂီၤသ့ၣ်တဖၣ်န့ၣ်နီၤ, လီၤမၢ်လီၤမၢ်လီၤမၢ်ဘျီဒုန့ၣ် စ့တဂၤအံၤ ကဲထီၣ်က့ၤဝဲဒၣ်လၢဂုၢ်ဝါတဘိ. အနီၢ်ကီၢ်န့ၣ် တၢ်လၢဂုၢ်သရၣ်တဂၤအံၤဟီဒုန့ၣ် တမ့ၢ်ပှၤဂ့ၤဘၣ်နီၤ, မ့ၢ်ပှၤအၢပှၤသီ မ့ၢ်ပှၤတဂၤလၢဟးလံၣ်အီၣ်လီအီၣ်တၢ်. ဘျီဒုန့ၣ်နီၤ ဂုၢ်သရၣ်တဂၤန့ၣ် အဲၣ်ဒိးဖီၣ်ဝဲဒၣ် စ့အတၢ်အဲၣ်တီမုၣ်ပယိၤမုၣ်န့ၣ်ယါဒီးနီၤ. အဃိသတးန့ၣ်နီၤ ဂုၢ်သရၣ်တဂၤအံၤ မၤကဲထီၣ်ဝဲဒၣ်စ့လၢဂုၢ်ဝါဖိတဘိယါဒီးနီၤ. စ့န့ၣ်နီၤ ခီဖျိလၢဂုၢ်သရၣ်လံၣ်အီၣ်အီၤနီၤ အဝဲဘၣ်တၢ်လံၣ်တၢ်လီလၢဂုၢ်သရၣ်အဃိသတးန့ၣ် အဝဲဘၣ်ကဲထီၣ်ဝဲဒၣ်လၢ ဂုၢ်ဝါဖိတဘိမ့ၢ်နီၤ, ဆၣ်ဖိကီၢ်ဖိလၢတသ့ၣ်ညါတၢ်နီတမံၤဘၣ်ယါဒီး ဂုၢ်သရၣ်တဂၤအံၤဟီဒုန့ၣ်နီၤ တုၤလၢ စ့န့ၣ် ကဲထီၣ်ဝဲဒၣ်ဂုၢ်ဝါဖိတဘိဘျီဒုန့ၣ်နီၤ ဂုၢ်သရၣ်န့ၣ် ဆါအီၣ်က့ၤဝဲဒၣ်ဂုၢ်ဝါဖိတဘိအံၤလၢ ပှၤလၢဟးပှ့ၤဂုၢ် ပှၤလၢက့ၤဘုၣ်ဂုၢ်က့ၤကွၢ်ဒီးဂုၢ်သ့ၣ်တဖၣ်န့ၣ်အိၣ်န့ၣ်လီၤနီၤ. ဖဲန့ၣ်နီၤ ဂုၢ်ဝါဖိတဘိအံၤ ပာ်ပိာ်ဝဲဒၣ်လၢပှၤဟဲပှ့ၤတၢ်အစုပူၤန့ၣ်နီၤ, ပှၤပှ့ၤတၢ်တဂၤအံၤက့ၤပာ်ဝဲဒၣ်ဂုၢ်ဝါဖိတဘိအံၤလၢ တၢ်ဒုးဃာ်တဖျၢၣ်အပူၤယါဒီးနီၤ. မ့မ့ၢ်လၢပယိၤမုၣ်မဲနၤက့အီၤဒုန့ၣ် အဝဲနီၣ်ထီၣ်ဘၣ်အတၢ်အဲၣ်တီခွါစ့တပှၢ်လီၤ. အဃိသတးန့ၣ် အဝဲဆ့ၣ်နီၤလီၤဒုန့ၣ် အဝဲပာ်ဂၢၢ်အသးလီၤဒုန့ၣ် အဝဲကွၢ်ဝဲဒၣ်မ့ၢ်နီၤ, မ့ၢ်အတၢ်အဲၣ်တီခွါန့ၣ် လဲၤတုၤက့ၤတုၤဖဲလဲၣ်, မ့ၢ်အဘၣ်မနုၤဒ်လဲၣ် အိၣ်အီၣ်ကလဲၣ်ယါဒီးနီၤ. ပယိၤမုၣ်မဲနၤက့န့ၣ် ဘံၣ်လီၤအမဲာ်လီၤဒုန့ၣ်နီၤ ကွၢ်ဝဲဒၣ်မ့ၢ်နီၤ, အဝဲသးန့ၣ်အစၢဃီၤဝဲဒၣ်လၢအတၢ်အဲၣ်တီခွါစ့အိၣ်ဘျီဒုန့ၣ် အဝဲလူၤကွၢ်ဝဲဒၣ်ယါဒီးနီၤ. ဖဲန့ၣ် အဝဲသ့ၣ်ညါဘၣ်ဝဲဒၣ်လၢ အတၢ်အဲၣ်တီခွါစ့န့ၣ် ဘၣ်တၢ်လံၣ်တၢ်လီလၢ ဂုၢ်သရၣ်အိၣ်တဆီဘျီဒုန့ၣ်နီၤ, ဂုၢ်သရၣ်န့ၣ် မၤကဲထီၣ်အီၤလၢဂုၢ်ဝါဖိ ဘျီဒုန့ၣ် ဂုၢ်သရၣ်န့ၣ် အတၢ်ဆါအီၣ်အီၤလၢပှၤပှ့ၤဂုၢ်ကစၢ်အိၣ်မ့ၢ်နီၤ. အခါအံၤန့ၣ် အတၢ်အဲၣ်တီခွါန့ၣ် ဘၣ်တၢ်ပျိးလီၤဃာ်အီၤလၢတၢ်ပျိးဃာ်အပူၤလံနီၤ. ဆၢကတီၢ်ဖဲန့ၣ်နီၤ တုၤလၢမဲနၤက့န့ၣ် အဝဲထံၣ်ဝဲဒၣ် အတၢ်အဲၣ်တီခွါလီၤဘၣ်တၢ်ကီတၢ်ခဲလံဘျီဒုန့ၣ်နီၤ အဝဲအိၣ်တသ့အိၣ်တဘၣ်လၢၤဘၣ်. အဝဲဂုာ်ကျဲးစၢးဝဲဒၣ်လၢကျဲအဘိဘိ ဒ်သိးဒီး အဝဲကမၤစၢၤဝဲဒၣ်အတၢ်အဲၣ်တီခွါန့ၣ်ယါဒီးနီၤ. ကူၣ်ထီၣ်ဖးလီၤဝဲဒၣ်နၤအံၤသ့ၣ်န့ၣ် အဝဲကူၣ်ထီၣ်ဖးလီၤဝဲဒၣ်တဘၣ်ဘၣ်. လၢခံကတၢၢ်ဘျီဒုန့ၣ်နီၤ အဝဲဆၢတဲာ်လီၤအသးလၢ အနီၢ်ကစၢ်ဒၣ်ဝဲန့ၣ် အဝဲကဘၣ်လဲၤထီၣ်လၢဒူလၢခိၣ်ဘျီဒုန့ၣ် ကဘၣ်လဲၤမၤစၢၤဝဲဒၣ် အတၢ်အဲၣ်တီခွါစ့န့ၣ်လီၤ. အဝဲမ့ၢ်ဟဲထီၣ်လၢဒူလၢခိၣ်ဟီဒုန့ၣ်နီၤ အဝဲကဘၣ်မၤဟးဂီၤက့ၤဝဲဒၣ် တၢ်သိၣ်တၢ်သီလၢ ပယိၤစီၤပၤပာ်လီၤဝဲဒၣ်န့ၣ်လီၤ. မဲနၤက့န့ၣ် အိၣ်လၢပယိၤအဝ့ၢ်ပူၤဒီး ဟးထီၣ်ဝဲဒၣ်လၢထံဖံးခိၣ်ဘျီဒုန့ၣ်နီၤ ဟဲဝဲဒၣ်လၢ ဒူလၢခိၣ်န့ၣ်လီၤ. တုၤလၢဝဲဟဲတုၤလၢပှၤကူပှၤကညီကျါဘျီဒုန့ၣ် ဂုာ်ကျဲးစၢးဟးဃုဝဲဒၣ်အတၢ်အဲၣ်တီခွါစ့န့ၣ်လီၤနီၤ. ဟးဃုဝဲဒၣ်လၢသဝီဒီတဖျၢၣ်အပူၤ, ဟးဃုဝဲဒၣ်သ့တနံၤကျၢၤ, ဘၣ်ဆၣ်သနာ်က့တထံၣ်ဝဲဒၣ်ဘၣ်နီၤ. တုၤလၢမုၢ်ဘိကဟါလီၤတၢ်ဘိကခံးမး, အထံၣ်ဝဲဒၣ်အတၢ်အဲၣ်တီခွါစ့န့ၣ်နီၤ ဘၣ်တၢ်ပျိးဃာ်အီၤလၢတၢ်ဒၢတဖျၢၣ်အပူၤလံ. ပယိၤမုၣ်ဖိမဲနၤက့န့ၣ် အဝဲလဲၤဂုာ်န့ၢ်ဝဲဒၣ်ဂုၢ်တဘိအံၤဘျီဒုန့ၣ်နီၤ အဝဲစံၣ်နုာ်ဝဲဒၣ်လၢပှၢ်ပူၤလီၤ. တုၤလၢတၢ်လီၢ်တလီၢ်ဘျီဒုန့ၣ် မဲနၤက့န့ၣ် အဝဲပာ်လီၤဝဲဒၣ်အတၢ်အဲၣ်တီခွါစ့ဂုၢ်တဘိအံၤဘျီဒုန့ၣ်နီၤ အဝဲကယဲၢ်မ့ၢ်တၢ်စိတၢ်ကမီၤအိၣ်ဒီးအီၤန့ၣ် အဝဲဂုာ်ကျဲးစၢးမၤဝဲဒၣ်မ့ၢ်နီၤ ဒ်သိးဒီး အတၢ်အဲၣ်တီခွါစ့တဂၤအံၤန့ၣ် ကကဲထီၣ်က့ၤပှၤကညီယါဒီး အဝဲဂုာ်ကျဲးစၢးမၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဂုၢ်ဝါဖိတဘိအံၤန့ၣ်နီၤ တကဲထီၣ်လၢပှၤကညီလၢၤဘၣ်. ပယိၤမုၣ်ဖိမဲနၤက့န့ၣ် အဝဲဂုာ်ကျဲးစၢး ထဲးဂံၢ်ထဲးဘါ မၤစၢၤဝဲဒၣ်အတၢ်အဲၣ်တီခွါ ဒ်သိးဒီး ကကဲထီၣ်က့ၤပှၤကညီန့ၣ်ယါဒီးနီၤ ဘၣ်ဆၣ်သနာ်က့န့ၣ် အတၢ်တကဲထီၣ်န့ၢ်အီၤပှၤကညီလၢၤဘၣ်နီၤ. အဝဲဂုာ်ကျဲးစၢးဝဲတုၤလၢမုၢ်နၤတၢ်ခံးဘၣ်ဆၣ်သနာ်က့န့ၣ်နီၤ အတၢ်အဲၣ်တီခွါစ့ ကဲထီၣ်ဂုၢ်အံၤန့ၣ် တကဲထီၣ်လၢပှၤကညီလၢၤဘၣ်အဃိသတးဒီး ပယိၤမုၣ်ဖိမဲနၤက့န့ၣ် အသူၣ်ဘၣ်ဒိအသးဘၣ်ဒိဘျီဒုန့ၣ် ဆ့ၣ်နီၤကွၢ်ဝဲဒၣ်ဂုၢ်ဖိတဘိအံၤ ဘျီဒုန့ၣ်နီၤ ပယိၤမုၣ်ဖိမဲနၤက့န့ၣ် အဝဲဂုာ်ကျဲးစၢးတဲသကိးတၢ်ဒီးဂုၢ်ဝါဖိတဘိအံၤမ့ၢ်နီၤ အတဲတၢ်ဒီဒူၣ် ဘၣ်ဆၣ်သနာ်က့န့ၣ် မ့မ့ၢ်ဂုၢ်ဝါဖိတဘိအံၤဟီဒုန့ၣ် ကွၢ်က့ၤဝဲဒၣ်မဲနၤက့အမဲာ်ကျိၣ်ကျိၣ်ကျိၣ်ဒီး အတနၢ်ပၢၢ်တၢ်နီတမံၤဘၣ်. တၢ်ဆၢကတီၢ်ဒီးလၢာ်ထီၣ်လံနီၤ. တၢ်ဆၢကတီၢ်န့ၣ် 24 နၣ်ရံၣ်အီၤဒီးပှဲၤတလၢထီၣ်လံ. ကတဲလၢမုၢ်ဝါထီၣ်လၢအသီတနံၤလံ. ခီဖျိလၢတၢ်ဆၢကတီၢ်လၢာ်ထီၣ်လံအဃိသတးန့ၣ်နီၤ, ပယိၤမုၣ်ဖိမဲာ်နၢၤခံ အနီၢ်ဒီတဂၤလၢာ်န့ၣ် ဟဲဆီတလဲထီၣ်က့ၤသးလၢ လၢၢ်ကယီကယီလံ. ကၠီၣ်မဲာ်နၢၤခံန့ၣ် အနီၢ်ခိက့ၢ်ဂီၤဒီတဂၤလၢာ် တချုးကဲထီၣ်ဒံးလၢၢ်ဒံးဘၣ်န့ၣ်နီၤ, အဝဲထုကဖၣ်တၢ်တခါယၤဒီးနီၤ, အဝဲဃ့တၢ်တခါ နီၢ်တဃၣ်ဒီးမ့ၢ်အိၣ်ဘၣ်ဖုးန့ၣ်ယၤဒီးနီၤ, နီၢ်တဃၣ်ဒီးမ့ၢ်အိၣ်န့ၣ် ယကအိၣ်ဘၣ်ဒၣ်ဝဲဒီးယတၢ်အဲၣ်တီခွါဒ်သိးသိးမးနီၤ, ယကအိၣ်ဘၣ်ဒၣ်ဝဲ ယကအဲၣ်ဘၣ်ဒၣ်ဝဲဒီးယတၢ်အဲၣ်တီခွါစ့ၣ်ဒ်သိးသိးယၤဒီးနီၤ. မုၢ်ဝါထီၣ်လံ, ထိၣ်ဖိလံၣ်ဖိသ့ၣ်တဖၣ် ကမဲာ်စံၣ်စိၤထီၣ်သီၣ်မုာ်မး လၢပှၢ်ဒိပှၢ်ယီၤပူၤတတီၤ, ပယိၤမုၣ်ဖိကၠီၣ်မဲာ်နၢၤခံတဂၤ ကဲထီၣ်ဝဲဒၣ်လၢၢ်ဒီတဂၤလၢာ်လံ. မ့မ့ၢ်လၢဂုၢ်ဝါဖိတဘိအံၤဟီဒုန့ၣ် အတကျၢၤတၢ်နီတမံၤဘျီဒုဒီး အဟးဘျိဝဲဒၣ်ဖဲအခိၣ်ကတိၤန့ၣ် ဂုၢ်ဝါဖိတဘိအံၤ ဟးဘျိဟးဘျိဖဲအခိၣ်ကတိၤဘျီဒုန့ၣ် အဝဲလဲၤဘျိဝဲဒၣ်တုၤလၢအမိၢ်အပၢ်ဟံၣ်မးနီၤ, က့ၤတုၤဝဲဒၣ်လၢအဟံၣ်ယၤဒီး မ့မ့ၢ်လၢအမိၢ်ပၢ်အီၤဒုန့ၣ် ဆိကမိၣ်ဝဲဒၣ်လၢအီၤ ခီဖျိလၢပဃ့ပာ်ပယိၤစီၤပၤ ပတဲကျၢၤပာ်ပယိၤစီၤပၤတၢ်အဃိသတးန့ၣ် ဘၣ်သ့ၣ်သ့ၣ် ပယိၤစီၤပၤန့ၣ် ပျၢ်လီၤဂုၢ်ဝါဖိတဘိအံၤဘျီဒုန့ၣ် ကတဲကျၢၤဝဲတၢ်တမံၤမံၤဧါသၢနီၤ. စးထီၣ်ဖဲန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ဘုၣ်လီၤဝဲဒၣ်ဂုၢ်ဝါဖိတဘိအံၤဧါဒီးနီၤ, ဒုးအီၣ်ဝဲဒၣ်ထံဖိနိဖိ ကွၢ်ထွဲကဟုကယာ်ဝဲဒၣ်ဂ့ၤဂ့ၤယၤဒီး တၢ်ဆၢကတီၢ်ယံာ်ထီၣ်လၢအလါပူၤဘျီဒုန့ၣ် မ့မ့ၢ်လၢဂုၢ်သရၣ်တဂၤဟီဒုန့ၣ် အဝဲဟးဃုပှ့ၤဝဲဒၣ် တၢ်လီၤတိၢ်လီၤဆီမ့ၢ်ဘျီဒုန့ၣ် ဟးဆါဝဲဒၣ်ဂုၢ်ကသံၣ်သ့ၣ်ယၤဒီးနီၤ. ဖဲန့ၣ် အဝဲလဲၤထံၣ်ကဒီးဝဲဒၣ်လၢဂုၢ်ဝါဖိတဘိအံၤ ဂုၢ်သရၣ်န့ၣ် အဝဲသ့ၣ်ညါဝဲဒၣ်လၢ ဂုၢ်ဝါဖိတဘိအံၤန့ၣ် ကဲဝဲဒၣ်စ့ၣ်လီၤ. အဃိသတးန့ၣ် ဂုၢ်သရၣ်န့ၣ် ဟးကွၢ်တၢ်လၢအခိၣ်ဃၢၤအကပိာ်ကပၤ ဖဲလၢပှၤမဲာ်တလံၣ်နါတလံၣ်အဆၢကတီၢ်န့ၣ် အဝဲအီၣ်ဃုာ်န့ၢ်ဝဲဒၣ်ဂုၢ်ဝါဖိတဘိအံၤနီၤ. ဘျီဒုန့ၣ် ဂုၢ်သရၣ်တဂၤအံၤန့ၣ် အဝဲသူအီၣ်ဝဲဒၣ်ဂုၢ်ဝါဖိတဘိအံၤလၢတၢ်ဒိးကအဲၣ်အလီၢ်ဘျီဒုန့ၣ် အဝဲကလဲၤဒိးလီၤဝဲဒၣ်ဂုၢ်ဝါဖိတဘိအံၤဘျီဒုန့ၣ် ကၢ်သိးဒီး အဝဲကဒိးဖီၣ်ဝဲဒၣ်ပယိၤယၤဒီးနီၤ. 11 လါ လါနိၣ်ဝ့ဘၢၣ် 15 သီအနၤ ဖဲလါပှဲၤအနၤတုၤဃီၤဘျီဒုန့ၣ် ဂုၢ်သရၣ်န့ၣ် အဝဲလဲၤဝဲဒၣ်လၢထံကျိနံၤန့ၣ်နီၤ. ဘျီဒုန့ၣ် ဂုၢ်သရၣ်န့ၣ် ပာ်ထီၣ်ဝဲဒၣ်ဂုၢ်ဝါတဘိအံၤလၢခွးတဖျၢၣ်အဖီခိၣ်, မ့မ့ၢ်လၢခွးတဖျၢၣ်အံၤဖီလာ်ဟီဒုန့ၣ် အဝဲမၤဖျိဃာ်ဝဲဒၣ်ဒီးအပူၤတဆူတဆူ, ဘျီဒုန့ၣ် ထိၣ်ထွံလီၤဝဲဒၣ်ခွးတဖျၢၣ်အံၤလၢထံကျါန့ၣ် ဂုၢ်သရၣ်အတၢ်ဒွးအတၢ်ကူၣ်ဟီဒုန့ၣ် လၢခွးတဖျၢၣ်အံၤပူၤန့ၣ် အိၣ်ဝဲဒၣ်ဒီးဂုၢ်တဘိ, ဘျီဒုန့ၣ် ထံန့ၣ်ကနုာ်လီၤလၢခွးအဖီလာ်တၢ်ပူၤသ့ၣ်တဖၣ်အံၤပူၤဘျီဒုန့ၣ် ခွးတဖျၢၣ်အံၤကလီၤစုၣ်ယၤဒီးနီၤ. တချုးလၢခွးတဖျၢၣ်အံၤအလီၤစုၣ်ဒံးဘၣ်န့ၣ် ဂုၢ်ဖိတဘိအံၤအတၢ်အဲၣ်တီမုၣ်မဲာ်နၢၤခံပယိၤမုၣ်န့ၣ် ကဟဲထီၣ်မၤစၢၤအီၤယၤဒီးနီၤ. ဖဲလၢအတၢ်အဲၣ်တီမုၣ်ဟဲမၤစၢၤအီၤဆၢကတီၢ်န့ၣ် ဂုၢ်သရၣ်ဟီဒုန့ၣ် ကူၣ်ထီၣ်ဝဲဒၣ်လၢ ကဖီၣ်ဝဲဒၣ် စ့ၣ်အတၢ်အဲၣ်တီမုၣ် ပယိၤမုၣ်မဲာ်နၢၤခံယၤဒီးနီၤ. ဂုၢ်သရၣ်အံၤန့ၣ် အဝဲတီၤပာ်ဝဲဒၣ်လၢအဝဲမ့ၢ်န့ၢ်ဝဲဒၣ် ကၠီၣ်မဲာ်နၢၤခံ ပယိၤမုၣ်တဘိအံၤ ဘျီဒုန့ၣ် အဝဲကန့ၢ်ဘၣ်ဝဲဒၣ်ဒီး တၢ်ထူးတၢ်တီၤတၢ်မျၢ်ပလဲသ့ၣ်လၢ ပယိၤအထံကီၢ်ယၤဒီးနီၤ. အထိၣ်ထွံလီၤဝဲဒၣ် ဂုၢ်ဝါဖိတဘိအံၤန့ၣ် န့ၢ်ဖးယံာ်လံ. တၢ်တဟဲထီၣ်နီတမံၤဘၣ်, ပယိၤတဘိဘိမးတဟဲထီၣ်ဘၣ်. ဘျီဒုန့ၣ်နီၤ အခွးတဖျၢၣ်အံၤန့ၣ် ထံနုာ်လီၤ ပှဲၤထီၣ်ပှဲၤထီၣ်လီၤဒုန့ၣ် ခွးတဖျၢၣ်အံၤလီၤစုၣ်ကွံာ်ဝဲဒၣ်လၢထံကျါန့ၣ် ဒီးဂုၢ်တဘိအံၤနၤအံၤသ့ၣ် တုၤလၢအလီၤစုၣ်လၢထံကျါဘျီဒုန့ၣ် အိၣ်တကၠိၢ်ဘျီဒုန့ၣ် ဂုၢ်တဘိအံၤနၤအံၤသ့ၣ်န့ၣ် သံဝဲဒၣ်န့ၣ်နီၤ. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢဂုၢ်သရၣ်ဟီဒုန့ၣ်နီၤ ခီဖျိလၢပယိၤတဟဲထီၣ်နီတဘိဘၣ်, အဝဲကိးဝဲဒၣ်ဒီးအစိကမီၤတၢ်ထုကဖၣ်သ့ၣ်မနုၤသ့ၣ်နၤအံၤသ့ၣ်န့ၣ် ခီဖျိလၢပယိၤတဟဲထီၣ်နီတဘိဘၣ်အဃိသတးန့ၣ် ပှၢ်အဝဲသးပှံၢ်ထီၣ်တၢ်ဖးဒိၣ်ယၤဒီး လီၢ်ခံကတၢၢ်ဘျီဒုန့ၣ် ဂုၢ်သရၣ်တဂၤအံၤ အဝဲမၤတၢ်တဘၣ်နီတမံၤလၢၤဘၣ်ယၤဒီးနီၤ အဝဲသးပှံၢ်ထီၣ်တၢ်အီၤဒီးဒိၣ်ဒိၣ် အဝဲသ့ၣ်နီၣ်ဝဲဒၣ်တၢ်ဖိတၢ်လံၤလီၤ အဝဲကက့ၤလီၤယၤဒီး ဖဲလၢအကက့ၤဆၢကတီၢ်န့ၣ် ပယိၤစီၤပၤန့ၣ်နီၤ အဝဲသးပှံၢ်ထီၣ်တၢ်ဘျီဒုန့ၣ် အဝဲဟဲထီၣ်လၢထံဖံးခိၣ်ဘျီဒုန့ၣ် အဝဲအူဒီးဝဲဒၣ် ဂုၢ်သရၣ်တဂၤအံၤဒီးမ့ၣ်အူနီၤ. တုၤလၢဂုၢ်သရၣ်တဂၤအံၤန့ၣ် ဘၣ်ဝဲဒၣ်ဒီးမ့ၣ်အူဘျီဒီး ကဲထီၣ်ဝဲဒၣ်ဖးဆါတထံဃီဖဲန့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ် တၢ်ဆၢကတီၢ်သ့ၣ်တဖၣ်လဲၤတရံးအသး ပူၤကွံာ်ဝဲဒၣ်လၢအနံၣ်လၢအကယၤလၢကထိလံ. လၢထံကျိမိၢ်ပှၢ် မဲၢ်နါခံထံကျိဖးဒိၣ်တဘိအံၤအခိၣ်အဃၢၤန့ၣ် အိၣ်ဝဲဒၣ်ဒီးသဝီတဖျၢၣ်. လၢသဝီတဖျၢၣ်အပူၤအံၤန့ၣ်နီၤ စ့ၣ်န့ၣ် ဟးက့ၤကတၢၢ်ထီၣ်ဘၣ်က့ၤဝဲဒၣ် စ့ၣ်န့ၣ် တုၤလၢအဒိၣ်တုာ်ခိၣ်ပှဲၤ အဖိသၣ်ခွါထီၣ်ဘျီဒုန့ၣ် စ့ၣ်န့ၣ် အဝဲမၤဝဲဒၣ်တၢ်မၤဘၣ်ဃးဒီး လဲၤဃုဝဲဒၣ်သ့ၣ်ဂံၢ်ဝၣ်ကဲကသံၣ်ကသီလၢ ပှၢ်ပူၤဘျီဒုန့ၣ် လဲၤဆါဝဲဒၣ်လၢဝ့ၢ်ပူၤယါဒီးနီၤ. ဘၣ်တနံၤန့ၣ် ဖဲလၢစ့ၣ်န့ၣ် အဝဲဟးဃုဝဲဒၣ်သ့ၣ်ဂံၢ်ဝၣ်ကဲကသံၣ်ကသီသ့ၣ် လၢပှၢ်ပူၤအဆၢကတီၢ်န့ၣ် အဝဲထံၣ်ဝဲဒၣ်လၢပိာ်မုၣ်တဂၤ, ပိာ်မုၣ်တဂၤအံၤဟီဒုန့ၣ် အကဲဝဲဒၣ်လၢၢ်ဒီတဂၤလၢာ်လီၤမ့ၢ်နီၤ. လၢပိာ်မုၣ်တဂၤအံၤအလိၤန့ၣ်နီၤ အိၣ်ဝဲဒၣ်ဒီး ပကတဲယၤလဲၣ် သ့ၣ်ဂံၢ်ဝၣ်ကဲဒီး တၢ်ထီၣ်ဘံဃာ်အီၤဒီတဂၤလၢာ်မ့ၢ်နီၤ. ဖဲန့ၣ် စ့ၣ်န့ၣ် ကျီပျီက့ၤဝဲဒၣ် မၤတ့ၢ်ဝဲဒၣ်သ့ၣ်ဂံၢ်သ့ၣ်မနုၤသ့ၣ်ယါဒီးနီၤ လၢထီၣ်ဘံဃာ်ဝဲဒၣ်တၢ်ဂီၤမုၢ်တဒုအံၤန့ၣ်မ့ၢ်နီၤ. စ့ၣ်န့ၣ်နီၤ တုၤလၢအဝဲထံၣ်ဝဲဒၣ်ပိာ်မုၣ်ဂီၤတဂၤအံၤဘျီဒုန့ၣ်နီၤ လၢအသးပူၤန့ၣ် အဝဲကဲထီၣ်ဝဲဒၣ်တၢ်လီၤဆီယ့ၤမ့ၢ်နီၤ, လၢအသးပူၤန့ၣ် တၢ်ဘၣ်အီၤတမျိုးယ့ၤမ့ၢ်နီၤ. အဝဲကွၢ်ထံကွၢ်ဆးကွၢ်ဝဲဒၣ် ပိာ်မုၣ်တဂၤအံၤအမဲာ်ထံထံဘျီဒုန့ၣ်နီၤ လၢအသးပူၤန့ၣ် အဝဲပလၢၢ်ဘၣ်ဝဲဒၣ်လၢ လီၤဂာ်ဒ်သိးဒီး နီၤ ယထံၣ်ဘၣ်အီၤနီၤ, ယထံၣ်ဘၣ်အီၤမးတကးဘၣ် လီၤဂာ်ဒ်သိးဒီးအလီၤဒုးဒီးယၤလီၤနီၤ. စ့ၣ်န့ၣ် အဝဲပလၢၢ်ဘၣ်ဝဲဒၣ်ကန့ၣ်မး. စ့ၣ်န့ၣ် အဝဲဂုာ်ကျဲးစၢးဆိကမိၣ်ဝဲဒၣ်နၤအံၤသ့ၣ်န့ၣ် အဆိကမိၣ်ဝဲဒၣ်တဘၣ်ဘၣ်. လၢခံဘျီဒုန့ၣ် စ့ၣ်န့ၣ် အဝဲမၤပျီဝဲဒၣ်ဖဲတၢ်ဂီၤမုၢ်ဖိတဒုအံၤအကပိာ်ကပၤန့ၣ်ယါဒီးနီၤ ကျီပျီက့ၤဝဲဒၣ်နီၣ်သ့ၣ်နၤသ့ၣ်ဘျီဒုန့ၣ် တ့ထီၣ်ဝဲဒၣ်ဒဲဖိတဖျၢၣ်ဘျီဒုန့ၣ် အဝဲအိၣ်ဝဲဒၣ်ဖဲန့ၣ်ယါဒီး အဝဲအိၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် အသးအိၣ်ဘၣ်ဝဲဒၣ် တၢ်ဂီၤမုၢ်ဖိတဂၤအံၤနီၤ. အဝဲမ့ၢ်တထံၣ်ဘၣ် တၢ်ဂီၤမုၢ်ဖိတဂၤအံၤအမဲာ်န့ၣ် အဝဲအိၣ်တမုာ်ဘၣ်. အဝဲမ့ၢ်ထံၣ်ဘၣ်ဝဲဒၣ်တၢ်ဂီၤမုၢ်ဖိအမဲာ်န့ၣ် အဝဲသးမုာ်ကန့ၣ်မး. ဘၣ်တနံၤန့ၣ်နီၤ စ့ၣ်န့ၣ် ဖီၣ်ဃုဝဲဒၣ် တၢ်ဂီၤမုၢ်ဖိတဒုအံၤမးနီၤ. ဖီၣ်ဃုဝဲဒၣ်ဖူလဲၣ်ဖူသူဝဲဒၣ် ဖဲလၢအဝဲဖီၣ်ဃုဖူလဲၣ်ဖူသူတၢ်ဂီၤမုၢ်ဖိတဒုအံၤအဆၢကတီၢ်န့ၣ်နီၤ ပှၤသဝီဖိသ့ၣ်တဖၣ် အတၢ်ဟဲကွၢ်စူၣ်အီၤ ဟဲထံၣ်ချုးအီၤအဃိသတးန့ၣ် ပှၤတဲအီၤလၢ စ့ၣ်န့ၣ် ပျုၢ်လံယါဒီးနီၤ တပံလၢၤဘၣ် ခိၣ်နူာ်တမၤတၢ်မၤလၢၤဘၣ်ယါဒီးနီၤ လဲၤဖီၣ်ဃုလၢတၢ်ဂီၤမုၢ်ဖိဟီ မနုၤဒုနၤဒုယါဒီးနီၤ. မ့မ့ၢ်လၢစ့ၣ်ဟီဒုန့ၣ်နီၤ ခီဖျိလၢအဝဲတခဲတၢ်သ့ၣ်တဖၣ်အံၤဘၣ်အဃိသတးန့ၣ် အဝဲတပာ်လၢအသူၣ်အသးပူၤနီတမံၤဘၣ်. ဘၣ်တနံၤန့ၣ် တၢ်ကီတၢ်ခဲဟဲကဲထီၣ်သးတခါ, ဟဲကဲထီၣ်သးဟီဒုန့ၣ် ဂုၢ်ညါန့ၣ်နီၤ တအါစှၤဘၣ် ဟဲနုာ်လီၤလၢသဝီပူၤ. ဂုၢ်သ့ၣ်တဖၣ်န့ၣ်နီၤ တုၤလၢအနုာ်လီၤလၢသဝီပူၤဘျီဒုန့ၣ် ဟးအီၣ်ဝဲဒၣ်ဆၣ်ဖိကီၢ်ဖိသ့ၣ်နီၤ. အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် အပျံၤတၢ်ဘျီဒုန့ၣ် အတဲဝဲဒၣ်လၢ ဂုၢ်သ့ၣ်တဖၣ်အံၤနီၤ အဟဲနုာ်လီၤလၢသဝီပူၤအံၤန့ၣ် ကဘၣ်မ့ၢ်စ့ၣ်အတၢ်ဂီၤမုၢ်ဖိတဒုန့ၣ်အဃိလီၤယါဒီးနီၤ. စးထီၣ်ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ်နီၤ အဝဲဟဲဃီၤဝဲဒၣ်လၢစ့ၣ်အိၣ်ဘျီဒုန့ၣ် တဲဝဲဒၣ်လၢ ခီဖျိလၢနတၢ်ဂီၤမုၢ်ဖိတဒုအံၤအဃိသတးန့ၣ် တၢ်ကဲထီၣ်သးတၢ်မၤသးသ့ၣ်တဖၣ်အံၤယါဒီးနီၤ. အဃိသတးန့ၣ်န့ၣ် ပကဟံးန့ၢ်နတၢ်ဂီၤမုၢ်ဖိတဒုအံၤဘျီဒုန့ၣ် ပကလဲၤတၢၤလီၤဝံၤလၢထံကျိပူၤလီၤ. မ့မ့ၢ်လၢစ့ၣ်ဟီဒုန့ၣ် ဃ့ဝံသးစူၤဝဲဒၣ်ပှၤသဝီဖိသ့ၣ်တဖၣ်ယါဒီးနီၤ, ဝံသးစူၤလီၤမၤတဂ့ၤယါဒီး, ဘၣ်ဆၣ်သနာ်က့ ပှၤသဝီဖိသ့ၣ်တဖၣ်န့ၣ်နီၤ တၢ်ထူးတၢ်ယီၢ်တၢ်မၤဒၢၣ်အီၤဘျီဒုဒီး စ့ၣ်န့ၣ် တူၢ်ဝဲဒၣ်တန့ၢ်လၢၤဘၣ်ဘျီဒု အသးပ့ၤနီၣ်ကွံာ်အသးဖဲန့ၣ်နီၤ. ပှၤသဝီဖိသ့ၣ်တဖၣ်န့ၣ်နီၤ ကၠီၤထီၣ်ဝဲဒၣ် ပိာ်မုၣ်လၢၢ်ဂီၤတဒုအံၤဘျီဒုန့ၣ်နီၤ လဲၤတၢၤလီၤဝဲဒၣ်လၢထံကျါယါဒီး တုၤလၢစ့ၣ်နီၣ်ထီၣ်သးဘျီဒုန့ၣ် စ့ၣ်လဲၤလူၤဂ့ၤဝဲဒၣ် ဘၣ်ဆၣ်သနာ်က့န့ၣ် လူၤဝဲဒၣ်တချုးလၢၤဘၣ်. အတၢ်ဂီၤမုၢ်ဖိလၢၢ်ဂီၤတဒုအံၤန့ၣ် အတၢ်လီၤစုၣ်လၢထံခံဒးလံနီၤ. စ့ၣ်န့ၣ် အဝဲတထုးယံာ်ထုးနီၣ်သးဘၣ်, အဝဲကရီကဒါဖုလီၤလၢထံကျါဘျီဒုန့ၣ် အဝဲလဲၤယူၤလီၤဝဲဒၣ်လၢ တၢ်ဂီၤမုၢ်အအိၣ်ယါဒီးနီၤ. အဝဲပာ်ထီၣ်ဝဲဒၣ်ဒီးအထဲဘျီဒုန့ၣ် အဝဲဘံထီၣ်ဝဲဒၣ်ဒီးအထဲဘျီဒု အဝဲဘျးထီၣ်ဝဲဒၣ်လၢအခီၣ်လိၤအယီၢ်ဒ့လိၤ အဝဲဟးက့ၤဝါထီၣ်လၢတၢ်ဖီခိၣ်နၤအံၤသ့ၣ်န့ၣ် ခီဖျိလၢ တၢ်ဂီၤမုၢ်ဖိတဒုအံၤအဃၢအဃိသတးန့ၣ်နီၤ အဝဲမၤဝဲဒၣ်တန့ၢ်နီတမံၤဘၣ်. စ့ၣ်န့ၣ် အဝဲဂုာ်ကျဲးစၢးလဲၤလိၤနီၤ, အတကွၢ်လီၤအကစၢ်သးသမူလၢၤဘၣ်. ဘၣ်သးကသါဘိကသံလံနာ်ဂ့ၤသ့ၣ်န့ၣ် အဝဲတက့ၤထီၣ်လၢထံဖံးခိၣ်ဘၣ်. အဃိသတးန့ၣ်နီၤ ဖဲန့ၣ်အဆၢကတီၢ်န့ၣ် စ့န့ၣ် အဝဲနၢ်ဟူဘၣ်ဝဲဒၣ်တၢ်ကလုၢ်တထံၣ်မးနီၤ. တၢ်ကလုၢ်အံၤန့ၣ် ဟဲသီၣ်ထီၣ်ဝဲဒၣ်လၢ တၢ်ဂီၤမုၢ်ဖိတဒုအံၤအအိၣ်လီၤမးနီၤ. တၢ်ကလုၢ်န့ၣ်သီၣ်ဝဲဒၣ်လၢ က့ၤထီၣ်လၢနကစၢ်န့ၣ် ပာ်တ့ၢ်ကွံာ်လၢၢ်ဂီၤအံၤဟီနီၤ. စ့န့ၣ်တုၤလၢအနၢ်ဟူဝဲဒၣ်တၢ်အံၤဘျီဒုန့ၣ်နီၤ အဝဲကရီကဒါကွၢ်ထံကွၢ်ဆးဝဲဒၣ် ပိာ်မုၣ်လၢအကဲထီၣ်လၢၢ်အဂီၤတဂၤအံၤ အမဲာ်ထံထံဆးဆးယါဒီးနီၤ. တုၤလၢအဝဲကွၢ်ထံဝဲဒၣ်ဘျီဒုန့ၣ်နီၤ ဖဲန့ၣ်မး အဝဲက့ၤထံၣ်တမှံဘၣ်က့ၤဝဲဒၣ် လၢညါတဃၣ်န့ၣ်နီၤ အဝဲသ့ၣ်အဲၣ်ဘၣ်လိာ်သး အဝဲက့ၤထံၣ်တမှံက့ၤဝဲဒၣ် ကၠီမဲၢ်နၤခံန့ၣ် အတၢ်က့ၤကိးအီၤလၢပီၣ်လဲၣ်ခံဒါသ့ၣ်မးနီၤ လၢထံခံဒါလၢပယိၤအကီၢ်သ့ၣ်နၤသ့ၣ် အဝဲထံၣ်တမှံဘၣ်က့ၤဝဲဒၣ်ခဲလၢာ်ခဲဆ့ယါဒီးနီၤ. စ့န့ၣ် တုၤလၢအဝဲသ့ၣ်ညါဘၣ်က့ၤဝဲဒၣ်တၢ်လၢအပူၤကွံာ် ခဲလၢာ်ခဲဆ့ဘျီဒုန့ၣ် အဝဲဆၢတဲာ်ဝဲဒၣ်လၢအကသံဃုာ်ဝဲဒၣ်ဒီး တၢ်ဂီၤမုၢ်ဖိတဒုအံၤဧါဒီးနီၤ. ဖဲန့ၣ်ဆၢကတီၢ်န့ၣ်နီၤ ပယိၤစီၤပၤဟီဒုန့ၣ် ထံၣ်ဒၣ်ဝဲဘျီဒု အိၣ်ဝဲဒၣ်တသ့လၢၤဘၣ်. ဘၣ်မနုၤဃိလဲၣ်န့ၣ် ပယိၤစီၤပၤန့ၣ် အဝဲအိၣ်ခိးကွၢ်ဝဲဒၣ်စ့ဒီးကၠီမဲၢ်နၤခံထီဘိလီၤမးနီၤ. အဃိသတးန့ၣ် အဝဲဟဲဃီၤဝဲဒၣ်လၢစ့ဒီးကၠီမဲၢ်နၤခံအိၣ်ဘျီဒုန့ၣ် အဝဲထုးထီၣ်က့ၤဝဲဒၣ်စ့ဒီးကၠီမဲၢ်နၤခံလၢထံကျိကၢၢ်နံၤဘျီဒုန့ၣ် မၤပူၤဖျဲးထီၣ်က့ၤဝဲဒၣ်လၢတၢ်သံအပူၤယါဒီးနီၤ. ဖဲလၢပယိၤစီၤပၤဟဲထီၣ်လၢထံဖံးခိၣ်အဆၢကတီၢ်န့ၣ်နီၤ ဖဲလၢအဟဲ အမၤစၢၤဝဲဒၣ်စ့ဒီးကၠီမဲၢ်နၤခံအဆၢကတီၢ်န့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢထံကျိမိၢ်ပှၢ်ဖးဒိၣ်အနံၤ ဒီဒူၣ်ယါဒီးနီၤ ပှၤသဝီဖိသ့ၣ်န့ၣ် ဘၣ်မနုၤဃိလဲၣ် တၢ်ဝဲဟဲဆီၣ်လီၤတဲာ်ဝဲဒၣ် ကၠီမဲၢ်နၤခံအဂီၤတမ့ၢ်ဧါနီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ကၠီၤဃာ်ဒီးနီၣ်လဲၤမ့ၣ်အူသ့ၣ်မးနီၤ မ့ၣ်အူ စိမ့ၣ်အူသ့ၣ်လီၤဒုန့ၣ် အိၣ်ဝဲဒၣ်လၢထံကျိနံၤဒီဒူၣ်ယါဒီးနီၤ. တုၤလၢပှၤသဝီဖိသ့ၣ်တဖၣ်ထံၣ်ဘၣ်ဝဲဒၣ်ပယိၤစီၤပၤယဲဘျီဒုန့ၣ်ဒီး ကၠီမဲၢ်နၤခံအတၢ်ဂီၤအဂီၤလၢအဂီၤယဲနီၤ ထံၣ်ဘၣ်ဝဲဒၣ်ဒီး စ့ယဲအဃိသတးန့ၣ် အဝဲသ့ၣ် လီၤကမၢကမၣ်ဝဲဒၣ်ဖးဒိၣ်ယါဒီးနီၤ. ဖဲန့ၣ် ပယိၤစီၤပၤန့ၣ် ထုးထီၣ်ဝဲဒၣ်တၢ်စိတၢ်ကမီၤဘျီဒုန့ၣ်နီၤ ကၠီမဲၢ်နၤခံ လၢအကဲထီၣ်လၢၢ်အဂီၤအံၤန့ၣ် ပူၤကွံာ်ဝဲဒၣ်လၢအနံၣ်လၢအကထိလံနီၤ. ဘၣ်ဆၣ်သနာ်က့ ပယိၤစီၤပၤန့ၣ်နီၤ အူလီၤဝဲဒၣ်ဒီးတၢ်စိတၢ်ကမီၤတထံၣ်ဃီန့ၣ် ကၠီမဲၢ်နၤခံလၢအကဲထီၣ်လၢၢ်အဂီၤအံၤန့ၣ်နီၤ ကဲထီၣ်က့ၤဝဲဒၣ် လၢပှၤကညီဒ်သိးဒီးအပူၤကွံာ်လၢ ကၠီမဲၢ်နၤခံလၢအဲၣ်ဘၣ်လိာ်သးဒီး စ့န့ၣ်လီၤ. ဘျီဒုန့ၣ် ပယိၤစီၤပၤန့ၣ် ဃ့ဝဲဒၣ်တၢ်အၢၣ်လီၤလၢ စ့ဒီးကၠီမဲၢ်နၤခံအိၣ်တခါမးနီၤ. ခီပညီန့ၣ် ကၠီမဲၢ်နၤခံန့ၣ် အဝဲတချုးလၢစ့အတၢ်အၢၣ်လီၤလၢပှဲၤထီၣ် အတၢ်အၢၣ်လီၤတီဒံးဘၣ်န့ၣ် အဝဲတဘၣ်လဲၤထီၣ်လၢဒူလၢခိၣ်ဘၣ်ယါဒီးနီၤ. မ့မ့ၢ်လၢစ့အတၢ်အၢၣ်လီၤဟီဒုန့ၣ် ပယိၤစီၤပၤန့ၣ် တၢ်တဲအီၤလၢ ဖဲလၢနအိၣ်မူဒံးအဆၢကတီၢ်အံၤမးနီၤ မ့ၢ်တုၤဃီၤလၢ လါနိၣ်ဝ့ဘၢၣ်ယါဒီးနီၤ 11 လါ 15 သီအနၤ လါပှဲၤအနၤန့ၣ် နကဘၣ်ဟဲပျၢ်လီၤဖီ မး နကဘၣ်ဒွဲၣ်မ့ၣ်အူ နကဘၣ်ဟဲပျၢ်လီၤလၢထံကျါ မ့ၢ်ဘျီဒုန့ၣ် နကဘၣ်ထုကဖၣ်ဃ့န့ၢ်တၢ်လၢ ပယိၤအထံကီၢ် ပယိၤစီၤပၤ ပယိၤထံကီၢ်အဂီၢ်ယါဒီးနီၤ. မ့ၢ်တုၤဃီၤလၢလါပှဲၤအနၤမးနီၤ လါနိၣ်ဝ့ဘၢၣ် 11 လါ 15 သီအနၤန့ၣ် လၢလါပှဲၤအနၤန့ၣ် ကိးလါဒဲးမးနီၤ ကိးနံၣ်ဒဲးန့ၣ် အဝဲကဘၣ်မၤဝဲဒၣ်ယါဒီးနီၤ ကဘၣ်ဟဲပျၢ်လီၤဝဲဒၣ် ဖီဖိမ့ၣ်အူဖိသ့ၣ်တဖၣ်လီၤဒုန့ၣ် ကဘၣ်ဃ့န့ၢ်တၢ်လၢပယိၤသ့ၣ်တဖၣ် ဘျီကဘၣ်ဘူၣ်ထီၣ်ဘါထီၣ်ဝဲဒၣ်ပယိၤယါဒီးနီၤ. ပယိၤစီၤပၤဃ့ဝဲဒၣ်တၢ်အၢၣ်လီၤအံၤန့ၣ် ပှၤသဝီဖိသ့ၣ်တဖၣ် ထံၣ်ထွဲသ့ၣ်ညါထွဲခဲလၢာ် စးထီၣ်လၢစ့ဒီးကၠီမဲၢ်နၤခံအဝဲသ့ၣ်အၢၣ်လီၤသးလၢ ပယိၤစီၤပၤတဂၤအံၤအိၣ်ဝံၤလီၤဒုန့ၣ်နီၤ ပယိၤစီၤပၤန့ၣ်က့ၤကိးက့ၤဝဲဒၣ် ကၠီမဲၢ်နၤခံလၢ အဝဲသ့ၣ်ပယိၤအထံကီၢ်ယါဒီးနီၤ မ့မ့ၢ်လၢ စ့ဟီဒုန့ၣ် အဝဲတက့ၤလၢသဝီပူၤဘၣ်နီၤ အဝဲက့ၤအိၣ်ဝဲဒၣ်ဖဲ အတ့ထီၣ်ဃာ်ဝဲဒၣ်အဒဲဖိကၠီၣ်တဖျၢၣ်န့ၣ်ပူၤယါဒီးနီၤ အဝဲအိၣ်ဖဲန့ၣ်လီၤဒုဒီး မ့ၢ်တုၤဃီၤလၢ လါနိၣ်ဝ့ဘၢၣ် 11 လါမးနီၤ 15 သီအနၤ လါပှဲၤအနၤန့ၣ်နီၤ အဝဲလဲၤပျၢ်လီၤချံဖိမ့ၣ်အူဖိဖီဖိဘျီဒုန့ၣ် ထုကဖၣ်သးကမဲာ်သးကမီၤန့ၢ်ဝဲဒၣ်လၢ ပယိၤစီၤပၤပယိၤထံကီၢ်သ့ၣ်အဂီၢ်ယါဒီးနီၤ ဒ်သိးဒီးအဝဲအၢၣ်လီၤပာ်ဝဲဒၣ်ပယိၤစီၤပၤန့ၣ်နီၤ မ့ၢ်တုၤဃီၤလၢလါနိၣ်ဝ့ဘၢၣ် 11 လါ 15 သီ လါပှဲၤအနၤန့ၣ် အဝဲလဲၤပျၢ်လီၤဝဲဒၣ်မ့ၣ်အူနီၤ လဲၤပျၢ်လီၤဝဲဒၣ်ဖီမၤဘူၣ်ဒၣ် ကိးမုၢ်နံၤဒဲးလီၤနီၤ. တၢ်ဆၢကတီၢ်ယံာ်ဒီးယံာ်ဒီးဘျီဒုန့ၣ်နီၤ စ့ၣ်န့ၣ်သးသယုၢ်ဘၣ်ဝဲဒၣ်တၢ်အဲၣ်တီမုၣ် ကၠီမဲၢ်နၤခံဒိၣ်မးအဃိသတးဒီးနီၤ အဝဲဟံးန့ၢ်ဝဲဒၣ်သ့ၣ်တကုာ်ဖးဒိၣ်ယၤဒီးနီၤ သ့ၣ်တကုာ်အံၤန့ၣ်နီၤ စ့ၣ်န့ၣ်ဒုးကဲထီၣ်ဝဲဒၣ်လၢ အဝဲ ကၠီမဲၢ်နၤခံအဂီၢ်ယၤဒီးနီၤ အဝဲဖျးဝဲဒၣ်မ့ၢ်နီၤ အဝဲစိာ်ပျးဝဲဒၣ်သ့ၣ်တကုာ်အံၤလီၤဒုန့ၣ် တၢ်ကဲထီၣ်လၢ ကၠီမဲၢ်နၤခံအဂီၢ်ဘျီဒုန့ၣ်နီၤ အဝဲဟံးန့ၢ်ဝဲဒၣ် အတၢ်အဲၣ်တီမုၣ်ကၠီမဲၢ်နၤခံဘျီဒုန့ၣ် အဝဲလဲၤပာ်လီၤဝဲဒၣ်လၢထံကျိနံၤမ့ၢ်နီၤ အဝဲတ့ထီၣ်ဝဲဒၣ်တၢ်ဂီၤဖိ အတၢ်အဲၣ်တီမုၣ်ဂီၤအံၤန့ၣ် ဒ်သိးဒီးအတၢ်သယုၢ်သညိနီၤ တဘျီလၢ်လၢ်လၢအဝဲမ့ၢ်နီၣ်ထီၣ်ဘၣ်ဝဲဒၣ်အတၢ်အဲၣ်တီမုၣ်မဲၢ်နၤခံန့ၣ် အဝဲမ့ၢ်ကွၢ်လီၤဝဲဒၣ်တၢ်ဂီၤဖိအံၤဘျီဒုဒီး သူၣ်မံသးမုာ်နီၤ ဒ်သိးအဂံၢ်ဘါသ့ၣ်ဟဲအိၣ်ထီၣ်က့ၤမ့ၢ်နီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် အဝဲထံၣ်ဝဲဒၣ်လၢ ကၠီမဲၢ်နၤခံအဂီၢ်မ့ၢ်နီၤ လၢထံကျိနံၤ စးထီၣ်ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ် ဟဲမၤဘူၣ်ဝဲဒၣ်ဒီးဖီဒီးတၢ်သူတၢ်သၣ်ဒီးမ့ၣ်အူဖိမနုၤဖိနီၤ ဘျီဒုန့ၣ် ဟဲဃ့တၢ်သ့ၣ်မနုၤသ့ၣ်ယၤဒီးနီၤ. မ့မ့ၢ်လၢစ့ၣ်ဟီဒုန့ၣ်နီၤ အဝဲ တဲပၠးယုာ်က့ၤဝဲဒၣ်ဖိဒံဖိသၣ်သ့ၣ်ယၤဒီးနီၤ ဘၣ်ဃးဒီး ကၠီမဲၢ်နၤခံပယိၤမုၣ်ဖိအဂ့ၢ်ယၤဒီးနီၤ အဝဲတဲပၠးက့ၤဝဲဒၣ်ဖိဒံဖိသၣ်, ဖိဒံဖိသၣ်ဟီဒုန့ၣ် က့ၤတဲပၠးလီၤက့ၤသးတဆီတဆီယၤဒီး တုၤလၢအနံၣ်ယံာ်ထီၣ်ဘျီဒုန့ၣ်နီၤ အဝဲသ့ၣ်တထံၣ်ဘၣ်ပယိၤနီတဘျီဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢ ပယိၤမုၣ်ဖိမဲၢ်နၤခံဒီးစ့ၣ်အတၢ်အဲၣ်အဃိသတးန့ၣ်နီၤ တထံၣ်ဘၣ်ဝဲနီတဘျီဘၣ်. ဘၣ်ဆၣ်သနာ်က့န့ၣ် အနာ်ဝဲဒၣ်အိၣ်ဒံးနီၤ. စ့ၣ်န့ၣ် ဒ်သိးဒီးအဝဲအၢၣ်လီၤပာ်ဝဲဒၣ်ပယိၤစီၤပၤန့ၣ်နီၤ ကိးနံၣ်ဒဲးကိးနံၣ်ဒဲး မ့ၢ်တုၤဃီၤလၢ 11 လါ လါနိၣ်ဝ့ဘၢၣ် လါပှဲၤအနၤ 15 သီန့ၣ် အဝဲလဲၤပျၢ်လီၤဝဲဒၣ်ဖီဖိမ့ၣ်အူဖိကိးနံၣ်ဒဲး. အခါအံၤန့ၣ် စ့ၣ်တဂၤအံၤ အသးပှၢ်ထီၣ်လံ. စ့ၣ်န့ၣ် အဝဲသ့ၣ်ညါလီၤသးလၢအကသံလီၤ. ဖဲလၢအတချုးသံဒံးဘၣ်န့ၣ်နီၤ အဝဲလဲၤဝဲဒၣ်လၢထံကျိနံၤယၤဒီးနီၤ အဝဲလဲၤမံနီၤဝဲဒၣ်လၢထံကျိကၢၢ်နံၤဘျီဒုန့ၣ် အဝဲဃ့တၢ်တခါမ့ၢ်နီၤ အဝဲထုကဖၣ်အဝဲဃ့တၢ် ခီဖျိလၢစ့ၣ်န့ၣ် အတၢ်အၢၣ်လီၤတီအဃိသတးန့ၣ် တချုးလၢအသးသမူဟးထီၣ်ဒံးဘၣ်န့ၣ်နီၤ ပယိၤစီၤပၤန့ၣ် အတၢ်ဟဲဃီၤလၢအအိၣ်. ပယိၤစီၤပၤန့ၣ်နီၤ အဝဲနာ်အံၤသ့ၣ်အၢၣ်လီၤပာ်ဝဲဒၣ် စ့ၣ်ဒီးမဲၢ်နၤခံလၢ စ့ၣ်ဒီးမဲၢ်နၤခံ အဝဲသ့ၣ်တၢ်အၢၣ်လီၤမ့ၢ်တီန့ၣ်နီၤ ကဒုးကဲထီၣ်က့ၤဝဲဒၣ်စ့ၣ်လၢပယိၤအကလုာ်ယၤဒီးနီၤ ကဒုးကဲထီၣ်ဝဲဒၣ်စ့ၣ်န့ၣ် လၢပယိၤဘျီဒုန့ၣ် ကဒုးအိၣ်ဃုာ်ဆိးဃုာ်က့ၤဝဲဒၣ်ဒီး ကၠီမဲၢ်နၤခံယၤဒီးနီၤ. ပယိၤစီၤပၤန့ၣ် ဒ်သိးဒီးအဝဲအၢၣ်လီၤဝဲဒၣ်စ့ၣ်အသိးန့ၣ်နီၤ အဝဲဟဲတုၤဝဲဒၣ်လၢစ့ၣ်အိၣ်ဘျီဒုန့ၣ် အဝဲဒုးကဲထီၣ်ဝဲဒၣ်စ့ၣ်လၢပယိၤဘျီဒုန့ၣ်နီၤ ဒုးအိၣ်ဃုာ်ဆိးဃုာ်ဝဲဒၣ်စ့ၣ်ဒီးကၠီမဲၢ်နၤခံန့ၣ်လီၤ. တကးဒံးဘၣ်နီၤ ပယိၤစီၤပၤန့ၣ် မၢဝဲဒၣ်စ့ၣ်ဒီးကၠီမဲၢ်နၤခံ ပၢက့ၤဝဲဒၣ်ထံကျိမိၢ်ပှၢ်တဘိအံၤ စးထီၣ်ဖဲန့ၣ်ဝံၤအလီၢ်ခံနီၤ တုၤလီၤလၢစိၤဆၢကတီၢ်ခါအံၤ ကၠီမဲၢ်နၤခံဒီးစ့ၣ်အတၢ်အဲၣ်အံၤန့ၣ် ဘၣ်တၢ်တဲက့ၤအီၤဒ်သိးဒီးတၢ်တဲတယုၢ် ဒ်သိးဒီးပူဖိတယုၢ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးလၢယတၢ်တဲဖိတယုၢ်အံၤန့ၣ်နီၤ တၢ်ကတိၤလၢကတိၤကတးမ့ၢ်အိၣ်, သီၣ်တရှဲဘၣ်မ့ၢ်အိၣ်, တၢ်တဲဖိတကျိၤဘၣ်တကျိၤတကၠီၤဘုးလိာ်သးဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ဆၢဂ့ၤဆၢဝါဘၣ်သုလၢသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ အိၣ်ဆူၣ်အိၣ်ချ့ ပှဲၤဒီးဂံၢ်ဒီးဘါ တၢ်သူၣ်ခုသးခု တၢ်သူၣ်မံသးမုာ် တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.